လၤကပီၤ မ်အဘၣ်ကစၢ်လၢတၢ်ထီကတၢၢ်န့ၣ်တက့ၢ်. ယွၤအတၢ်ဃူတၢ်ဖိးအတၢ်မုာ်တၢ်ခုၣ် မ်ကလီၤဘၣ်လၢပှၤကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. မုၢ်တဂီၤအံၤ, ပသးခုဒီးပစံးဘျုးက့ၤကစၢ်ယွၤဒိၣ်မး လၢပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. အဒိၣ်ကတၢၢ်ပစံးဘျုးကစၢ်ယွၤ လၢမုၢ်တဂီၤအံၤ ပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတၢ်အဆိကတၢၢ် လၢမုၢ်တဂီၤအံၤလၢပကမၤအီၤမ့ၢ်ဒၣ် ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ် လၢအမ့ၢ်ကစၢ်လၢအကြၢးဒီးတၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သးဒီးပကစၢ်ခရံာ် တၢ်ကတိၤဖိလၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါလိာ်သကိးပသး ဒီးပှၤကိးဂၤဒဲးလၢဘူၣ်သကိးဘါသကိးတၢ် လၢတနံၤညါအံၤ အိၣ်လၢကစၢ်အပူၤ လၢဆၢကတီၢ်ခဲအံၤကိးဂၤဒဲး လၢတၢ်လီၢ်အါတီၤ ဒီးတၢ်လီၢ်ကိးတီၤဒဲးသ့ၣ်တဖၣ်, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပတၢ်ဆၢကတီၢ်မ့ၢ်တဒ်သိး, ဒီးပတၢ်အိၣ်လၢကစၢ်အပူၤ, ပတၢ်လီၢ်တၢ်ကျဲသ့ၣ်တဖၣ်မ့ၢ်တဒ်သိးဘၣ်ဆၣ်သနာ်က့ဒီးတနံၤညါအံၤ, ပတၢ်ဒ်သိးသိးတမံၤမ့ၢ်ဒၣ်, ပမ့ၢ်ဒၣ် ပှၤသ့ၣ်တဖၣ် လၢအိၣ်လၢခရံာ်အပူၤ, အဃိသတးန့ၣ်ဒီး တနံၤညါအံၤမ့ၢ်တၢ်သးခုဖးဒိၣ်လၢပဝဲဒၣ်သ့ၣ်တဖၣ်အဂီၢ် လၢပစးထီၣ်ဘၣ် ပမုၢ်နံၤဒီးကစၢ်ယွၤအဃိန့ၣ်လီၤ. အဃိသတးန့ၣ်ဒီး ဆၢကတီၢ်ခဲအံၤစ့ၢ်ကီး ပဆၢဂ့ၤဆၢဝါလိာ်ကဒီးပသး လၢမ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ အတၢ်အီၣ်ကူအီပှဲၤ တၢ်ဘၣ်လီၢ်ဘၣ်စးသ့ၣ်တဖၣ် တၢ်ဃူတၢ်ဖိးတၢ်မုာ်တၢ်ခုၣ်အံၤန့ၣ် မ်ကလီၤဘၣ်လၢ ပှၤကိးဂၤဒဲးအလိၤ, ဒီးတနံၤညါအံၤ ပတၢ်အိၣ်မူ တၢ်ဖံးတၢ်မၤ တၢ်လဲၤတၢ်က့ၤသ့ၣ်တဖၣ် ခဲလၢာ်ခဲဆ့အလိၤန့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဆိန့ၣ်လီၤ. ဒီးမုၢ်တဂီၤအံၤ ပကစးထီၣ် ပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤခီဖျိလၢ တၢ်ဘါထုကဖၣ် ကွဲမုာ်ကစၢ်ယွၤ ဒီးပကဟ့ၣ်လီၤအါလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. မ့တမ့ၢ်လၢကစၢ်အဃိန့ၣ်ဒီး ပကဂဲၤဆၢထၢၣ်ဘၣ် လၢမုၢ်တဂီၤအံၤ ဒီးပကဒိးန့ၢ်တၢ်မူအသါန့ၣ် တမ့ၢ်တၢ်လၢအညီဘၣ်, ဒီးကဲထီၣ်လိၣ်ထီၣ်အသးတသ့ဘၣ်စ့ၢ်ကီးန့ၣ် ပအၢၣ်လီၤလီၤ. ခီဖျိလၢကစၢ်အဃိသတးဒီး ပဒိးန့ၢ်ဘၣ်တၢ်မူအသါ, ပဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့, ဒီးပဒိးန့ၢ်ဘၣ်ဂံၢ်ဘါအသီ, ပဒိးန့ၢ်ဘၣ်မုၢ်နံၤမုၢ်သီလၢကစၢ်ကတဲာ်ကတီၤဒီးဟ့ၣ်ပှၤ, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ကတဲာ်ကတီၤန့ၢ်ပှၤ, ဒီးမုၢ်တဂီၤအံၤဒၣ်လဲာ် ပအိၣ်ဘၣ်လၢကစၢ်အပူၤ ခီဖျိလၢကစၢ်အတၢ်ကတဲာ်ကတီၤ, ကစၢ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, မုၢ်တဂီၤအံၤ ပှၤကိးဂၤဒဲး လၢတၢ်လီၢ်အါတီၤလၢပပာ်ဖှိၣ်ထီၣ်ပသးအံၤန့ၣ်ဒီး ပတမ့ၢ်ပှၤသ့ၣ်တဖၣ်လၢ အဂ့ၤဝါစီဆှံတီလိၤလၢပှဲၤဘၣ်. ပအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ် တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, အဆိကတၢၢ် ကစၢ်သးညီကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢပှဲၤသ့ၣ်တဖၣ်အံၤ, ဒီးတူၢ်လိာ်က့ၤပှၤကိးဂၤဒဲးဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. မုၢ်တဂီၤအံၤကတိၤတၢ်ဒီးပှၤကိးဂၤဒဲး ခီဖျိလၢနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီးန့ၣ်တက့ၢ်. သိၣ်လိပှၤနဲၣ်ပှၤဒီးဆှၢပှၤ ခီဖျိလၢနကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, တၢ်ထုကဖၣ်သကွံာ်ကညး လၢကဘၣ်တၢ်ဘိးဘၣ်သ့ၣ်ညါ, ဒီးကဘၣ်တၢ်ပာ်ဖျါထီၣ်, ဒီးကဘၣ်တၢ်ဃ့ထုကဖၣ် တထံၣ်ဘၣ်တထံၣ်စ့ၢ်ကီး, ကစၢ်ဧၢ, သးညီဒီးတူၢ်လိာ်ဒိကနၣ်ဘၣ်ဒ် ဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဘၣ်ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. တၢ်သူၣ်ဂ့ၢ်သးဆၢစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးပှၤလၢမၤသကိးတၢ်ကိးဂၤဒဲးသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ပဟ့ၣ်လီၤအါလီၤဆိလၢကစၢ်အစုပူၤလီၤ. တၢ်အိၣ်မူသ့ၣ်တဖၣ်အံၤ ကမ့ၢ်တၢ်လၢမၤလၤကပီၤကစၢ်ယွၤနီၢ်နီၢ်, မၤစၢၤပှၤန့ၣ်တက့ၢ်. တၢ်ပီးတၢ်လီလၢကစၢ်ဟ့ၣ်န့ၢ်သးပှၤအံၤ တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်လီၤ. ပဟ့ၣ်လီၤအါလီၤက့ၤကဒီးလၢလၢပှဲၤပှဲၤလၢကစၢ်အစုပူၤလီၤ. သုလၢ်ဘၣ်ဒ်တၢ်ဘၣ်ကစၢ်အသး, ဒီးဒူပူၤဒူဖျဲးဒီးကယဲၢ်မ့ၢ်တၢ်ဟးဂူာ်ဟးဂီၤ တၢ်တဘၣ်လီၢ်ဘၣ်စးအကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်တဂီၤအံၤ ပစံးဘျုးကစၢ်လၢပအိၣ်ဘၣ်လၢကစၢ်အပူၤဒ်သိးအံၤအဃိန့ၣ်လီၤ. ဒီးတၢ်လၢကမၤယံၤပဝဲဒၣ်သ့ၣ်တဖၣ်ဒီးပတၢ်ရ့လိာ်ပသးဒီးကစၢ် လၢပတၢ်အိၣ်လၢကစၢ်အပူၤအံၤ, ဒ်မ့ၢ်တၢ်ဝံတၢ်ယိးအဃၢအစူၢ်, ဒီးတၢ်ဂ့ၢ်အကီအခဲသ့ၣ်တဖၣ်, ဒီးတၢ်ဆူးတၢ်ဆါကလုာ်ကလုာ်မျိုးမျိုးသ့ၣ်တဖၣ်, ဒီးတၢ်သူၣ်ကၢ်သးလီၤသူၣ်လီၤဘှံးသးလီၤတီၤသ့ၣ်တဖၣ်, တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်, ပပာ်ထီၣ်လၢကစၢ်အလိၤန့ၣ်လီၤ. ယွၤပကစၢ်ဧၢ သးကညီၤတူၢ်လိာ်ဘၣ် ဒ်တၢ်ဘၣ်နသး ဒ်န့ၣ်အသိးတူၢ်လိာ်စ့ၢ်ကီး ပနီၢ်ခိနီၢ်ကစၢ်, နီၢ်ခိနီၢ်သး, တၢ်လၢ ကစၢ်ဟ့ၣ်န့ၢ်သါပှၤ, ပဟ့ၣ်လီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ပပာ်ထီၣ်လၢကစၢ်အလိၤန့ၣ်လီၤ. ပၢဆှၢပှၤလဲၤတၢ်ဒီးပှၤ, ပၢဒီးပၢၤက့ၤတၢ်အိၣ်မူဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤ ပဃ့သကွံာ်ညါကိးထီၣ်တၢ်, တမ့ၢ်လၢပမံၤဒီးပတၢ်တီတၢ်လိၤတၢ်ဂ့ၤတၢ်ဝါအဃိဘၣ်. ပဃ့ခီဖျိထဲဒၣ်လၢခိၣ်သးဘိယ့ၣ်ၡူးခရံာ် လၢအဲၣ်ပှၤဒီးဟ့ၣ်ပှၤတၢ်ကပီၤတၢ်အုၣ်က့ၤခီၣ်က့ၤတဂၤအမံၤအဃိဒီး ပဃ့နၤ စံးဘျုးက့ၤနၤ, ပကွဲမုာ်နၤဒီးဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ် နီၢ်ခိနီၢ်သးခဲလၢာ် လၢနစုပူၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ် လၢမုၢ်တဂီၤအံၤ ပကသးဝံၣ် စံးထီၣ်ပတြၢၤကစၢ်ယွၤ, ထါသးဝံၣ်အသီနီၣ်ဂံၢ် 98, ထါသးဝံၣ်အသီနီၣ်ဂံၢ် 98, ခရံာ်ထံၣ်လၢပဆိးသီဧါ, ခရံာ်ထံၣ်လၢပဆိးသီဧါ. Will Jesus find us watching? အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒ့န့ၣ်လီၤ. 98, ခရံာ်ထံၣ်လၢပဆိးသီဧါ. မ့ၣ်အူပံၤ အဃိသတးန့ၣ်ဒီး ပကက့ၤဒ့က့ၤလၢ piano. ဖဲခရံာ်ဟဲဒံးကဟ့ၣ်လီၤကိးဖးန့ၣ်, မ့ၢ်ကမ့ၢ်မုၢ်နၤမုၢ်ဆါ, မ့ၢ်ပအိၣ်ခိးဆိးသီလၢတၢ်သးတီ, ဘီပၢ်စၢ်မ့မ့ၢ်အူဒၢ, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢထါ, မ့ၢ်ထံၣ်ဝဲလၢပအိၣ်ခိးဆိးသီဟါ, အိၣ်ခိးကွၢ်လၢ်လၢကစၢ်ကဟဲ, ယ့ၣ်ၡူးကကိးပှၤတဂၤဘၣ်တဂၤ, ဖဲမုၢ်ကပီၤထီၣ်လၢဂီၤ, ဖဲပဟ့ၣ်က့ၤပတၢ်လၢဆူအအိၣ်, ကဘၣ်သးလၢပှၤစ့ဧါ, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢထါ, မ့ၢ်ထံၣ်ဝဲလၢပအိၣ်ခိးဆိးသီဧါ, အိၣ်ခိးကွၢ်လၢ်လၢကစၢ်ကဟဲ, မ့ၢ်ပမၤဒ်အဝဲမၤလိစ့ဧါ, မၤအဂ့ၤကတၢၢ်စ့ဧါ, သးပာ်က့ၤတၢ်ကမၤမ့ၢ်တအိၣ်ဘၣ်, ပကန့ၢ်တၢ်အိၣ်ဘှံးမုၢ်, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢထါ, မ့ၢ်ထံၣ်ဝဲလၢပအိၣ်ခိးဆိးသီဧါ, အိၣ် ခိၣ်, ပှၤလၢ်လၢကစၢ်ကဟဲ. ပှၤလၢခရံာ်ထံစိသိးဘၣ်တၢ်ဆိၣ်ဂ့ၤ, အိၣ်သကိးဃုာ်ဒီးယ့ၣ်ၡူး, အဝဲမ့ၢ်ဟဲဘါဖုမုၢ်နၤမုၢ်ဆါ, မ့ၢ်ကထံၣ်ပဆိသီဧါ, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢထါ, မ့ၢ်ထံၣ်ဝဲလၢပအိၣ်ခိးဆိသီဧါ, အိၣ်ခိးကွၢ်လၢ်လၢကစၢ်ကဟဲ. တၢ်ဘျုးဒိၣ်မးန့ၣ်လီၤ. ပကဖး ဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်မုၢ်တဂီၤအံၤတၢ်ကစီၣ် ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ လံာ်ဝံယၡါယၤ အဆၢဒိၣ် 59 အဆၢဖိ 2 န့ၣ်လီၤ. ဝံယၡါယၤအဆၢဒိၣ် 59 အဆၢဖိ 2 န့ၣ်လီၤ. မ့မ့ၢ်သုတၢ်အၢတဖၣ် မၤလီၤဖးသုလၢသုကစၢ်, ဒီးသုတၢ်ဒဲးဘးဒုးအိၣ်တဒၢအမဲာ်လၢသု လၢအတနၢ်ဟူဘၣ်တၢ်ဘၣ်လီၤ. ယကဖးကဒီးသီတဘျီန့ၣ်လီၤ. မ့မ့ၢ်သုတၢ်အၢတဖၣ်မၤလီၤဖးသုလၢသုကစၢ်, ဒီးသုတၢ်ဒဲးဘးဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. မ်ယွၤဆိၣ်ဂ့ၤက့ၤ ပှၤလၢအနၢ်ဟူအကလုၢ်ကထါကိးဂၤဒဲးန့ၣ်တက့ၢ်. မုၢ်တဂီၤအံၤ ပှၤလၢခ့ၣ်ခီအံၤနီၣ် ပှၤလၢကစၢ်ယွၤအကလုၢ်ကထါမ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်မုၢ်စ့ဖီန့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပပုၢ်ဒ့မုၣ် သရၣ်မုၣ်မုၢ်စ့ဖီအစုပူၤန့ၣ်လီၤ. အဆိန့ၣ် သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်ယွၤအသးတတူာ်ဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဃိသတးဒီး ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်လၢပာ်မူဒံးပှၤ ဒီးပမူဒီးမၤဘၣ်ဒံးအတၢ်ဖံးတၢ်မၤ, ဒီးအဒိၣ်အါဒ်န့ၣ်အသိးစံးဘျုးဘၣ်က့ၤ ပသရၣ်မုၣ်မူဒါ အဝဲနီၢ်ကစၢ်ဒၣ်ဝဲဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်လၢဂီၤဒီးကတီၢ်နၣ်ရံၣ်အံၤ လၢပကမၤသကိးတၢ်န့ၣ်လီၤ. ဒီးယသးအိၣ်ဒီးက့ၤဖးဖျါထီၣ်ဝဲဒၣ်လံာ်စီဆှံတဆၢ ဒ်မုၢ်က ပပှၤပၢၤလီၢ်ဆ့ၣ်နီၤ ယဃုထၢထီၣ်ဝဲန့ၣ်မ့ၢ်ဝဲဒၣ် ဝံယၡါယၤအဆၢဒိၣ် 54 အဆၢဖိ 2, ဝံယၡါယၤအဆၢဒိၣ် 54 အဆၢဖိ 2, အဃိဒီးသးအိၣ်ဒီးက့ၤဖးဖျါထီၣ်က့ၤဝဲဒၣ်န့ၣ်လီၤ. မၤလဲၢ်ထီၣ်နဒဲအလီၢ်, ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ် မၤထီထီၣ်အီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၣ်ဖိတက့ၢ်. ဖးကဒီးတဘျီ, မၤလဲၢ်ထီၣ်နဒဲအလီၢ်, ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ် မၤထီထီၣ်အီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၣ်ဖိတက့ၢ်. ဒီးဘၣ်ဃးဒီးလံာ်ဝံယၡါယၤအံၤန့ၣ် ပသ့ၣ်ညါလီၤ. ဝံယၡါယၤအဝဲအတၢ်ကွဲး, ဒီးပမ့ၢ်ကွၢ်က့ၤလၢအဆၢဒိၣ် 40 ဒီးတုၤလၢ 55 ဖဲန့ၣ် ပကထံၣ်ဘၣ်လၢတၢ်ဂ့ၢ်န့ၣ် ဝံယၡါယၤအဝဲအတၢ်ကွဲးက့ၤဝဲဒၣ် ခီဖျိလၢဖဲပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဘၣ်စိာ်မၢကဲကုၢ်ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် မ့ၢ်ဝဲဒၣ်တၢ်အဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံဖိတတီၤအံၤန့ၣ် ပကသ့ၣ်ညါလၢ ကစၢ်ယွၤအနီၢ်ကစၢ်ဒၣ်ဝဲ အဝဲသးအိၣ်ဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, အဲၣ်ဘၣ်ဝဲပှၤအံၣ်စရ့လးဖိသ့ၣ်တဖၣ်. အဃိသတးဒီးဖဲန့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲမၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကဘၣ်မၤလဲၢ်ထီၣ်ဝဲဒၣ်အဒဲအလီၢ်, ဒီးကစၢ်ယွၤသးအိၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကသူၣ်ထီၣ်သးထီၣ်အါထီၣ်ဝဲဒၣ်အဃိသတးဒီး ဖဲအဝဲသ့ၣ်တဖၣ် အတၢ်လဲၤခီဖျိအဖီခိၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢကစၢ်ယွၤန့ၣ် ဆိၣ်ဂ့ၤအဝဲသ့ၣ်တဖၣ် ဒီးဆှၢအဝဲသ့ၣ်တဖၣ်န့ၣ်လီၤ. ဒီးဘၣ်ဃးဒီးမုၢ်ကလံာ်စီဆှံဖိတတီၤန့ၣ် အန့ၣ်ဖဲပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်တဖၣ် လၢအတၢ်ဃ့ၢ်မှံဟးဖျိးအဆၢကတီၢ် လၢအဝဲသ့ၣ်တဖၣ်ဟး ဘၣ် ထွးထီၣ်ဝဲတၢ်လီၢ်တတီၤဘၣ်တတီၤဒီးတုၤဆူနီၣ်ပှၢ်လၢ်ကျါန့ၣ် အဝဲသ့ၣ်တဖၣ် ဒ်သိးလၢ ကအိၣ်ဘှံးအိၣ်သါ ကဒိးန့ၢ်ဘၣ်ဝဲဒၣ်တၢ်လီၢ်ဂ့ၤဂ့ၤဘၣ်ဘၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဃုန့ၢ်ဝဲဒၣ် တၢ်လီၢ်လၢကဂ့ၤဝဲ ဒီးတကးဒံးဘၣ် ဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢအိၣ်လၢပှၢ်လၢ်ကျါအဃိသတးဒီး တၢ်လီၢ်တၢ်အိၣ်တၢ်ဆိးလၢအဝဲသ့ၣ်တဖၣ်ကဘၣ်မၤထီၣ်ဝဲန့ၣ် မ့ၢ်ဝဲဒၣ်ဒဲ, ဒဲလၢအမ့ၢ်ဝဲဒၣ်ဘၣ်တၢ်မၤအီၤဒ်တၢ်ကံးညာ်. အဃိသတးဒီးဖဲန့ၣ်ကစၢ်ယွၤန့ၣ် အဝဲမၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်သူၣ်ထီၣ်ဝဲဒၣ်အဒဲ ခီဖျိလၢတၢ်ကံးညာ်, ဒီးဖဲန့ၣ်ကလိၣ်စ့ၢ်ကီးဒီးပျံၤ ဒီးပှၤကညီဂံၢ်ဘါသ့ၣ်တဖၣ်စ့ၢ်ကီးကလိၣ်ဝဲဒၣ်. အဃိသတးဒီး ကစၢ်ယွၤန့ၣ် မၢအဝဲသ့ၣ်တဖၣ်လၢကဘၣ်မၤထီၣ်ဝဲ အဒဲဖိတခါဒ်သိးကကျၢၤဝဲအဂီၢ် ပကတဲလဲၣ် အတၢ်အိၣ်တၢ်ဆိးသ့ၣ်တဖၣ်ကဘၣ်လီၢ်ဘၣ်စးအဂီၢ်န့ၣ် ကစၢ်ယွၤ ထူၣ်စုနဲၣ်ကျဲဒီးတဲ မၢအဝဲသ့ၣ်တဖၣ်. အဃိသတးဒီးပကထံၣ်ဘၣ်လၢ ခီဖျိအဝဲသ့ၣ်တဖၣ်အတၢ်အိၣ်တၢ်ဆိးအဖီခိၣ်န့ၣ် ကစၢ်ယွၤဆှၢအဝဲသ့ၣ်တဖၣ် ဂ့ၤဂ့ၤဘၣ်ဘၣ်အဃိသတးဒီး အဝဲသ့ၣ်တဖၣ်အိၣ်ဘၣ်စ့ၢ်ကီးဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. အဃိသတးဒီး ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်စ့ၢ်ကီးပှၤလၢပဝဲသ့ၣ်တဖၣ် အလီၢ်အိၣ်လၢပကဘၣ်မၤလဲၢ်ထီၣ်ပဒဲအလီၢ် ခီဖျိလၢပတၢ်အိၣ်မူအိၣ်ဂဲၤန့ၣ်လီၤ. အဃိသတးဒီး ပကမၤလိသကိးပတၢ်ဂ့ၢ်ဖိန့ၣ် ကအိၣ်ဝဲဒၣ်ယဲၢ်ဘီန့ၣ်လီၤ. ဒီးတၢတဘီန့ၣ် ဒ်သိးပကမၤလဲၢ်ထီၣ်ပဒဲအလီၢ်န့ၣ် ပကဘၣ်အိၣ်ကတဲာ်ကတီၤပသးန့ၣ်လီၤ. ပဘၣ်အိၣ်ကတဲာ်ကတီၤပသးန့ၣ်လီၤ. ဒီးတုၤမ့ၢ်ပတဲလၢပတၢ်အိၣ်ကတဲာ်ကတီၤပသးန့ၣ် တချုးလၢပဝဲသ့ၣ်တဖၣ် တၢ်ဖံးတၢ်မၤတခါခါလၢပတမၤအီၤဒံးဘၣ်န့ၣ် ပကဘၣ် အဆိန့ၣ် ပကဘၣ်အိၣ်ကတဲာ်ကတီၤဃာ်ပသး တၢ်မၤလၢပကမၤအီၤတခါန့ၣ် ပတၢ်တိာ်ပာ်ကအိၣ် ဒီးပတၢ်ကတဲာ်ကတီၤသ့ၣ်တဖၣ်န့ၣ် ပကမၤဃာ်ဝဲဒၣ် ကအိၣ်ဝဲဒၣ်. အဃိသတးဒီး တၢ်ကတဲာ်ကတီၤသးန့ၣ်ဒီး မ့ၢ်တၢ်အရ့ဒိၣ်တခါလၢပတၢ်အိၣ်မူပူၤန့ၣ်လီၤ. ဒီးပကထံၣ်ဘၣ်လီၤ တၢ်မၤတခါခါလၢ ပှၤကမၤအီၤန့ၣ် ခီဖျိလၢပှၤတဂၤန့ၣ် အတၢ်ကတဲာ်ကတီၤသးမ့ၢ်တအိၣ်ဘၣ်န့ၣ် အတၢ်မၤတခါအံၤန့ၣ် တမ့ၢ်တၢ်မၤလၢကလဲၤထီၣ်လဲၤထီဝဲဘၣ်. အဃိသတးဒီး တၢ်မၤတခါလၢပကမၤအီၤ ဒဲတခါလၢပကသူၣ်လီၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဃာ်ဒီး တၢ်ကတဲာ်ကတီၤပသး ဒီးတၢ်ပီးတၢ်လီလၢအလိၤသ့ၣ်တဖၣ်န့ၣ် ပဝဲသ့ၣ်တဖၣ် ပကဘၣ်စူးကါဃာ်အီၤန့ၣ်လီၤ. ဒီးကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤဖဲလံာ်မးသဲအဆၢဒိၣ် 25 အဆၢဖိ 2 ဖဲန့ၣ် ပကထံၣ်ဘၣ်လၢမုၣ်ကနီၤ 12 ဂၤအဂ့ၢ် ဒီးမုၣ်ကနီၤလၢ အိၣ်ဒီးတၢ်ကတဲာ်ကတီၤအသးသ့ၣ်တဖၣ်န့ၣ် တုၤအဆၢကတီၢ်ဘၣ်ဒီးအဝဲသ့ၣ်တဖၣ်န့ၣ် လဲၤနုာ်ဘၣ်ဆူမူအပူၤ ဒီးတလါမူပိာ်ခွါန့ၣ်လီၤ. အဃိသတးဒီး ဖဲန့ၣ်ကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤလၢပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤဃာ်ပသး ဒ်သိးမုၢ်တနံၤ ပကမ့ၢ်ပှၤသ့ၣ်တဖၣ်လၢပက နုာ်လီၤဘၣ်ဆူ မူအပူၤ ဒီးပကပိာ်ထွဲထီၣ်ဘၣ်တလါမူပိာ်ခွါအခံန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤပသးန့ၣ်လီၤ. ဒီးဘၣ်မနုၤအဃိသတးလၢပဘၣ်အိၣ်ဒီးတၢ်ကတဲာ်ကတီၤပသးလဲၣ်န့ၣ် လံာ်အ့းဖ့းစူးအဆၢဒိၣ် 5 အဆၢဖိ 16 ဖဲန့ၣ်သိၣ်လိစ့ၢ်ကီးပှၤလၢ ပကဘၣ်ပှ့ၤက့ၤတၢ်ဆၢကတီၢ်လီၤ. မ့ၢ်လၢပမုၢ်နံၤမုၢ်သီသ့ၣ်တဖၣ်န့ၣ် အၢဝဲသီဝဲအဃိလီၤ. ဒီးပသ့ၣ်ညါလီၤ မုၢ်မဆါတနံၤညါအံၤ လၢပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် ပဝဲသ့ၣ်တဖၣ် လၢပတၢ်လဲၤခီဖျိအဖီခိၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးစိၤဆၢကတီၢ်ခဲအံၤ ပဝဲသ့ၣ်တဖၣ် လီၤဆီဒၣ်တၢ်နီၤ ပကကွၢ်ဘၣ် ကွၢ်ဆၢၣ်မဲာ်ဘၣ်ခီဖျိလၢ တၢ်ဆူးတၢ်ဆါသ့ၣ်တဖၣ် ဒီးထံကီၢ်အတၢ်တဘၣ်လီၢ်ဘၣ်စးသ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ် ဒီးတကးဒံးဘၣ် ခီဖျိလၢတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်အဃိသတးဒီး ဟံၣ်ဖိဃီဖိသ့ၣ်တဖၣ်အတၢ်တဘၣ်လီၢ်ဘၣ်စးသ့ၣ်တဖၣ်ဒၣ်လဲာ်န့ၣ် အိၣ်ထီၣ်ဝဲ ဒီးတကးဒံးဘၣ် ဒီပုၢ်ဝဲၢ်ကဒဲကဒဲဒၣ်လဲာ်န့ၣ် တၢ်ကွၢ်တလီၤသ့ၣ်တဖၣ်အိၣ်ထီၣ်ဝဲ ခီဖျိလၢတၢ်သဘံၣ်ဘူၣ်သ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်အဃိသတးဒီး အန့ၣ် ပကထံၣ်ဘၣ်လၢမ့ၢ်လၢ ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် တၢ်အဲၣ်တၢ်ကွံတခါအံၤန့ၣ် မ့ၢ်တၢ်လၢစံးလီၤစှၤလီၤဝဲဒၣ်အဃိန့ၣ်လီၤ. အဃိသတးဒီး ဒ်သိးလၢပဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်အဖီခိၣ် ပသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤသိၣ်လိပှၤ ဒီးဟ့ၣ်ဂံၢ်ဘါပှၤလၢ ပတၢ်အိၣ်မူန့ၣ် ကဘၣ်အိၣ်မူလၢတၢ်အစီအဆှံန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ဒ်သိးဆူ ပသုတတုၤဆူတၢ်အၢတၢ်သီ မုၣ်ကီၤလံၢ်အတၢ်လ့ပစီပူၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤဃာ်ပသး ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီပူၤန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ဘၣ်ဟ့ၣ်လီၤပသးလီၤ. ဘၣ်ဟ့ၣ်လီၤပသးလီၤ. ဒီးတုၤမ့ၢ်ပတဲလၢပကဘှီထီၣ်ဒဲလီၤန့ၣ် ပဝဲသ့ၣ်တဖၣ်န့ၣ် လၢတၢ်ဘှီထီၣ်ဒဲပူၤန့ၣ် တၢ်ဟ့ၣ်လီၤသးန့ၣ်ကဘၣ်အိၣ်. ဘၣ်မနုၤအဃိသတးလၢပတဲဒ်လဲၣ် တၢ်သူၣ်ထီၣ်တခါခါမ့ၢ်ဂ့ၤနီၤ ပဝဲသ့ၣ်တဖၣ် ပကဘှီထီၣ်လီၤန့ၣ် လၢတၢ်သူၣ်ထီၣ် ပှၤကဘှီထီၣ်အံၤအဂီၢ်န့ၣ် အလီၢ်အိၣ်လၢပှၤလၢကဘၣ်ဟ့ၣ်လီၤအသးလၢပှၤကမၤဝဲ ပှၤကဘှီဝဲန့ၣ်လိၣ်ဝဲဒၣ်. အဃိသတးဒီး တၢ်ဟ့ၣ်လီၤသးတဂၤအံၤန့ၣ် အဝဲနီၢ်ကစၢ်ဒၣ်ဝဲန့ၣ် လၢအတၢ်ဟ့ၣ်လီၤသးအဖီခိၣ်န့ၣ် ကဘၣ်ဟ့ၣ်လီၤသးနီၢ်နီၢ် ဒီးကဘၣ်မၤဝဲဒၣ်လၢသူၣ်လၢသး ခီဖျိလၢပှၤတဂၤအံၤန့ၣ် ခီဖျိအဝဲအတၢ်ဟ့ၣ်လီၤသးအဖီခိၣ် မ့ၢ်မၤဝဲလၢသူၣ်လၢသးန့ၣ် ကဒိးန့ၢ်ဘၣ်ဝဲဒၣ် တၢ်သူၣ်မံသးမံ တၢ်သူၣ်ခုသးခုန့ၣ်လီၤ. ဒီးတကးဒံးဘၣ် ပှၤလၢအဟ့ၣ်လီၤအသးတဂၤန့ၣ် ခီဖျိအဝဲအတၢ်ဟ့ၣ်လီၤအသးအဖီခိၣ်သတးဒီး ကဒိးန့ၢ်ဘၣ်က့ၤဝဲဒၣ် ပကတဲလဲၣ် တၢ် သူၣ်ခုသးခုဒီးတကးဒံးဘၣ် လၢအဝဲသ့ၣ်တဖၣ်အတၢ်အိၣ်မူပူၤန့ၣ် တၢ်ကၢၣ်တၢ်ကျူစ့ၢ်ကီးတအိၣ်ဝဲဘၣ်. ခီဖျိလၢအဝဲသ့ၣ်တဖၣ်အတၢ် ပကတဲလဲၣ် အတၢ်ဟ့ၣ်လီၤအသးအဖီခိၣ်ဘၣ်နီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢပတၢ်အိၣ်မူပူၤန့ၣ် ဒ်သိးပကဒိၣ်ထီၣ်ထီထီၣ်ဝဲအဂီၢ်န့ၣ် ပကဘၣ်ဟ့ၣ်လီၤပသးစ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ် ပကဘၣ်ဟ့ၣ်လီၤပသးလၢတၢ်မနုၤသ့ၣ်တဖၣ်လဲၣ်နီၤ. ခီဖျိလၢ ပမ့ၢ်ကွၢ်က့ၤပခိၣ်ပဃၢၤ တၢ်လဲၤထီၣ်လဲၤထီအဖီခိၣ်န့ၣ်နီၤ ပှၤသ့ၣ်တဖၣ်န့ၣ်နီၤ ဒ်သိးလၢအဝဲသ့ၣ်တဖၣ်န့ၣ် တၢ်အိၣ်မူကဒိၣ်ထီၣ်လဲၤထီန့ၣ် အဝဲသ့ၣ်တဖၣ်ဂုာ်ကျဲးစၢးဝဲမၤဝဲဒၣ် ဒီးတကးဒံးဘၣ်လၢတၢ်ဖံးတၢ်မၤပူၤန့ၣ် ဒ်သိးကကဲထီၣ်တၢ်ဒိဂ့ၤတဲာ်ဘၣ်တခါမ့ၢ်နီၤ, ကကဲထီၣ်ဒိဂ့ၤတဲာ်ဘၣ်တခါန့ၣ် ပဝဲသ့ၣ်တဖၣ်န့ၣ် ပမၤဝဲဒၣ်, ဒ်သိးကကဲထီၣ်တၢ်လဲၤထီၣ်လဲၤထီတခါန့ၣ် ပဝဲသ့ၣ်တဖၣ်န့ၣ် ပဟ့ၣ်လီၤပသး ဒ်န့ၣ်အသိးလီၤ. လၢနီၢ်ခိအတၢ်ဒိၣ်ထီၣ်လဲၤထီထီၣ် ပမၤဝဲဒၣ်အသိးန့ၣ် လၢနီၢ်သးတကပၤစ့ၢ်ကီး ပကဘၣ်ဟ့ၣ်လီၤပသး ဒီးပကဘၣ်မၤဝဲဒၣ် ခီဖျိလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ဒိးသူၣ်လီၤပသး ဒီးပကဟ့ၣ်လီၤပသး, ဒီးပှၤလၢအဒိးသူၣ်လီၤသး ဒီးပှၤလၢအဟ့ၣ်လီၤသးန့ၣ် ကစၢ်ယွၤန့ၣ် ကဆိၣ်ဂ့ၤဝဲဒၣ်သပှၢ်ကတၢၢ်န့ၣ်လီၤ. ဒီးပကသ့ၣ်ညါလီၤ ပမ့ၢ်ကွၢ်က့ၤစီၤယိၤသးဖိအတၢ်အိၣ်မူ, ဒီးဘၣ်ဃးဒီးစီၤယိၤသးအတၢ်အိၣ်မူဒုး ပဝဲသ့ၣ်တဖၣ် စးထီၣ်လၢဖိသၣ်ဒီးတုၤလီၤလၢသးပှၢ်သ့ၣ်တဖၣ်န့ၣ် ပကသ့ၣ်ညါကိးဒံနီၢ်ဂၤဒဲးလီၤ. ဘၣ်ဆၣ်သနာ်က့န့ၣ် လၢအဝဲအတၢ်အိၣ်မူပူၤ တၢ်လၢပကြၢးဟံးန့ၢ်က့ၤတၢ်မၤလိဖိသ့ၣ်တဖၣ်န့ၣ်နီၤ, ပကထံၣ်ဘၣ်လၢစီၤယိၤသးန့ၣ် အဝဲမ့ၢ်ပှၤတဂၤလၢ ဖဲအဝဲအသးစၢ်ဆၢကတီၢ် အဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဆါလီၤအီၣ်ကွံာ်အီၤ, ဒီးအဝဲဘၣ်လဲၤကဲကုၢ်ဝဲဒၣ်လၢပှၤထံပှၤကီၢ်, ဒီးအန့ၣ်ပမ့ၢ်အိၣ်ကွၢ်လၢအဝဲအလီၢ်န့ၣ် ဘၣ်သ့ၣ်သ့ၣ် တမ့ၢ်တၢ်လၢညီလၢပဂီၢ်ဘၣ်. မ့ၢ်မနုၤအဃိသတးလဲၣ်, ပကဘၣ်လဲၤကဲကုၢ်လၢပှၤထံပှၤကီၢ်န့ၣ် တမ့ၢ်ပတၢ်အိၣ်တၢ်ဆိး တမ့ၢ်ပလီၢ်ပကျဲအဃိသတးဒီး ဘၣ်သ့ၣ်သ့ၣ် ပတသ့ၣ်ညါအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤဘၣ်. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢစီၤယိၤသးဖိန့ၣ် အဝဲမ့ၢ်ပှၤတဂၤလၢ ကဲထီၣ်ဒိဂ့ၤတဲာ်ဘၣ်ဒီး အဝဲအိၣ်မူဝဲဒၣ်န့ၣ် လီၤကွၢ်လိဝဲဒၣ်လၢပဝဲသ့ၣ်တဖၣ်အဂီၢ်အဃိသတးဒီး မုၢ်မဆါတနံၤအံၤပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အလီၢ်လၢပကဘၣ်ကွၢ်လိက့ၤ စီၤယိၤသးအတၢ်အိၣ်မူ ခီဖျိလၢအဝဲအတၢ်လဲၤမၤ တၢ်ကဲကုၢ်လၢပှၤထံပှၤကီၢ်ဘၣ်ဆၣ်သနာ်က့န့ၣ် အဝဲတမ့ၢ်ပှၤတဂၤလၢ ခီၣ်ဆူအသးဘၣ်. မ့ၢ်တခီ အဝဲမ့ၢ်ပှၤတဂၤလၢအိၣ်မူ ဒီးအဝဲလၢတၢ်ကီတၢ်ခဲအဖီခိၣ်န့ၣ် အဝဲတကူကစွါဝဲဘၣ်. အဝဲမၤဝဲဒၣ်အဂ့ၤကတၢၢ် အိၣ်မူ ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါစ့ၢ်ကီးလၢပဝဲနၤယၤအဂီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်ဟံးန့ၢ်တၢ်မၤလိ ဒီးပကကွၢ်လိသကိး စီၤယိၤသးအတၢ်အိၣ်မူလၢအတၢ်မၤနၢၤမုၣ်ကီၤလံၢ်တၢ်လ့ပစီ ဒီးအတၢ်ဟ့ၣ်လီၤအသးလၢပှၤဂၤအဂီၢ်န့ၣ် ပဝဲသ့ၣ်တဖၣ် ပကဘၣ်ဟံးန့ၢ်က့ၤတၢ်မၤလိန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ် မၤလဲၢ်ထီၣ်နဒဲအလီၢ်, မၤလဲၢ်ထီၣ်နဒဲအလီၢ်. ဒီးတုၤမ့ၢ်ပတဲလၢ ဖဲမၤလဲၢ်ထီၣ်နဒဲအလီၢ်န့ၣ် ပသးအိၣ်စံးဘၣ်လၢ ကစၢ်ယွၤန့ၣ် အဝဲမၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကဘှီထီၣ်ဝဲဒၣ်အဒဲအလီၢ်, ဒီးလၢအဝဲသ့ၣ်တဖၣ်ဘှီထီၣ်ဝဲအဒဲအလီၢ်န့ၣ် တဘၣ်ဒ်သိးလိာ်အသးဘၣ်. ဘၣ်မနုၤအဃိသတးလဲၣ်, တၢ်ဆီတလဲကဘၣ်အိၣ်ဝဲနီၤ. သဘောအသိး ပမ့ၢ်တဲလၢဒ်သိး တၢ်မၤတခါအံၤ ပမၤအီၤ အခီၣ်ထံးခါအံၤ ပမၤအီၤဒ်အံၤဒ်, ဒ်သိးလၢခါဆူညါပကမၤအီၤန့ၣ် ဒ်သိးကဂ့ၤဒိၣ်ထီၣ် ကကျၢၤဒိၣ်ထီၣ် ကလဲၤထီၣ်လဲၤထီအဂီၢ်န့ၣ် ပဝဲသ့ၣ်တဖၣ် ပကဘၣ်မၤဒိၣ်ကးဒ်လဲၣ် ဒ်န့ၣ်မ့ၢ်နီၤ. စံးဒီးအဃိသတးဒီး ကစၢ်ယွၤန့ၣ် အဝဲတဲဝဲဒၣ်လၢပကဘၣ်မၤလဲၢ်ထီၣ်ပဒဲအလီၢ်န့ၣ် ခီဖျိလၢမုၢ်တနံၤအံၤ အတၢ်မၤအသးန့ၣ် တဒ်သိးက့ၤလၢအပူၤကွံာ်တၢ်မၤအသးဘၣ်. အဃိသတးဒီး မုၢ်မဆါတနံၤအံၤတၢ်မၤအသးန့ၣ် ကဘၣ်ဒိၣ်ထီၣ်လဲၤထီထီၣ်ဒိၣ်န့ၢ်ဒံးအပူၤကွံာ်အနံၤသ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ယွၤန့ၣ် အဝဲမၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကသူၣ်ထီၣ်ဝဲဒဲအလီၢ်န့ၣ် တဘၣ်ဒ်သိးလိာ်အသးလၢညါလၢၤဘၣ်. မ့ၢ်တခီန့ၣ် ကဘၣ်ဂ့ၤဒိၣ်ထီၣ်ဝဲ ကဘၣ်ကျၢၤဒိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ပအိၣ်ဒီးပဟံၣ်ပဃီ, ပအိၣ်ဒီးပကၠိ, ပအိၣ်ဒီးပတၢ်သူၣ်ထီၣ်သ့ၣ်တဖၣ်, ပတၢ်ဖံးတၢ်မၤသ့ၣ်တဖၣ်, ပအိၣ်ဒီးပတၢ်ထူးတၢ်တီၤသ့ၣ်တဖၣ်, ဒီးလၢနီၢ်ခိအတၢ်ဖံးတၢ်မၤသ့ၣ်တဖၣ် ပဝဲသ့ၣ်တဖၣ်န့ၣ် တဘျီ ပကဂုာ်ကျဲးစၢးလၢပကမၤဒိၣ်ထီၣ်အီၤ လၢတၢ်သူၣ်ထီၣ်မ့ၢ်ဂ့ၤ, လၢပတၢ်ထူးတၢ်တီၤဖီခိၣ်မ့ၢ်ဂ့ၤန့ၣ် ဒ်သိးပကဒိးန့ၢ်ဘၣ်အါထီၣ်န့ၣ် ပဝဲသ့ၣ်တဖၣ်န့ၣ် ပဂုာ်ကျဲးစၢးမၤဝဲဒၣ်. ဒ်န့ၣ်အသိးလီၤ, လၢနီၢ်သးတကပၤစ့ၢ်ကီး အလီၢ်အိၣ်လၢပကဘၣ်မၤဒိၣ်ထီၣ်အီၤ, ပကဘၣ်မၤလဲၢ်ထီၣ်အီၤ, ဒီးပကဘၣ်မၤဂၢၢ်မၤကျၢၤအီၤန့ၣ်လီၤ. ဒီးပမ့ၢ်ကွၢ်သရၣ်ယူဒၤသး အဝဲနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ အဝဲမၤတၢ်သးခုကစီၣ်န့ၣ် တမၤထဲလၢအဝဲအထံကီၢ်ဒၣ်ဝဲ, မ့ၢ်တခီန့ၣ် အဝဲမၤလဲၢ်ထီၣ်ဝဲဒၣ်, တုၤဒၣ်လဲာ်လၢအဝဲဟဲဒီးစိာ်တၢ်သးခုကစီၣ်လၢပဝဲပကီၢ်ပယီၤတဘ့ၣ်အံၤအဂီၢ်, အဝဲမၤလဲၢ်ထီၣ်ဝဲဒၣ်အတၢ်မၤတၢ်သးခုကစီၣ်အဃိသတးဒီး ပကထံၣ်ဘၣ်လၢ ပထံတကီၢ်တဘ့ၣ်အံၤ ဒိးန့ၢ်ဘၣ်က့ၤဝဲတၢ်သးခုကစီၣ် ခီဖျိလၢပသရၣ်ယူဒၤသး လၢအဝဲအတၢ်ဟ့ၣ်လီၤအသး ဒီးအတၢ်အိၣ်မူလၢကဲထီၣ်ဒိကွၢ်လိလၢပဝဲပကီၢ်ပယီၤအဂီၢ်န့ၣ်လီၤ. အဃိသတးဒီး လၢပတၢ်အိၣ်မူပူၤနာ်က့န့ၣ် အလီၢ်အိၣ်လၢ တမ့ၢ်ထဲလၢပဒိးန့ၢ်ကစၢ်ယွၤအဃိသတးဒီးဝံၤဘၣ်, မ့ၢ်တခီန့ၣ် ပဝဲသ့ၣ်တဖၣ်လၢပဒိးန့ၢ်ကစၢ်ယွၤအဃိသတးဒီး ပကဘၣ်မၤအါထီၣ်က့ၤ ပတၢ်မၤလၢအမ့ၢ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလၢပခိၣ်ပဃၢၤ ပှၤလၢအတထံၣ်သ့ၣ်ညါက့ၤကစၢ်ယွၤသ့ၣ်တဖၣ်န့ၣ်လီၤ. ဒီးလံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ ကစၢ်ယွၤအဝဲမၢဝဲဒၣ်လၢ ပကဘၣ်ကဲထီၣ် ပှၤအုၣ်အသး, ကစၢ်ယွၤပှၤအုၣ်အသးလၢဟီၣ်ခိၣ်အကတၢၢ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်မၤအါထီၣ်က့ၤပတၢ်သ့ၣ်ညါ, ဒီးပကဘၣ်မၤလဲၢ်ထီၣ်က့ၤ ပတၢ်ကူၣ်တၢ်ဆးလၢနီၢ်သးတကပၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီန့ၣ် သးလီတၢ်တဂ့ၤ, သးလီတၢ်တဂ့ၤ ဒီးမ့ၢ်ကဖဲဝံယၡါယၤအဆၢဒိၣ် 54 အဆၢဖိ 2 ဖဲန့ၣ် ကစၢ်ယွၤတဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကဘှီထီၣ်ဝဲဒၣ်အဒဲလီၢ်န့ၣ် တဘၣ်သးလီတၢ်တဂ့ၤ, မၤထီထီၣ်နပျံၤဒီးမၤခၢၣ်သနၢၣ်နတၢၣ်ဖိတက့ၢ်. အဃိသတးဒီးတုၤမ့ၢ်ပဝဲသ့ၣ်တဖၣ် ပပာ်လီၤပသးလၢပကဘှီထီၣ်တၢ်သူၣ်ထီၣ်တခါခါမ့ၢ်ဂ့ၤ, ပကဘှီထီၣ်တၢ်အိၣ်တၢ်ဆိးအလီၢ်တခါမ့ၢ်ဂ့ၤ, ပဝဲသ့ၣ်တဖၣ်န့ၣ် လၢတၢ်ကဘှီထီၣ်ဖဲအံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပသးလီတၢ်တသ့ဘၣ်. ဘၣ်မနုၤအဃိသတးလၢပတဲလၢ ပတဘၣ်သးလီတၢ်လဲၣ်န့ၣ် ဒ်သိးပှၤတဂၤအံၤန့ၣ် ကဘှီထီၣ်ဝဲဒၣ် အဒိအဟံၣ်လၢအမ့ၢ်ဝဲဒၣ်ဝၣ်, ခီဖျိအဝဲကဘှီထီၣ်အဟံၣ်လၢဝၣ်အဃိသတးဒီး ဖဲန့ၣ်န့ၣ် တၢ်လၢာ်ဘူၣ်လၢာ်စ့ၤလၢအမ့ၢ်ဝဲဒၣ်ဝၣ်သ့ၣ်တဖၣ်န့ၣ် ကလၢာ်ဝဲဒၣ်လီၤ. ဒ်န့ၣ်အသိး ပှၤလၢအကဘှီထီၣ်ဟံၣ်လၢအမ့ၢ်ဝဲဒၣ်သ့ၣ်န့ၣ် ထးသ့ၣ်တဖၣ်န့ၣ်ကလၢာ်ဝဲ, ဒီးပှၤလၢအကဘှီထီၣ်ဟံၣ်လၢအမ့ၢ်ဝဲဒၣ်တၢၣ်န့ၣ် ထူၣ်ကလၢာ်ဝဲဒၣ်. အဃိသတးဒီးလၢတၢ်လၢာ်အံၤအဖီခိၣ်န့ၣ် ပဝဲသ့ၣ်တဖၣ် ပသးလီလၢပကမၤဂ့ၤထီၣ် ပကဒိးန့ၢ်ဘၣ် တၢ်အိၣ်တၢ်ဆိးလၢအဂ့ၤန့ၣ် ပဝဲသ့ၣ်တဖၣ်န့ၣ် ပသးလီတၢ်တသ့ဘၣ်. အဃိသတးဒီး တၢ်လၢအလၢာ်န့ၣ် ပကဘၣ်ဟ့ၣ်ဝဲဒၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤ ဖဲပကထံၣ်ဘၣ်စ့ၢ်ကီး လၢပသရိာ်စိမိၢ်ပူၤ လၢပတၢ်အိၣ်ဖှိၣ်ပူၤ အဘူးကတၢၢ် ပတၢ်အိၣ်ဖှိၣ်ပူၤန့ၣ် ပဝဲသ့ၣ်တဖၣ် တဘျီဘျီပတၢ်သူၣ်ထီၣ်သ့ၣ်တဖၣ်ကအိၣ်ဝဲဒၣ် ဒ်သိး နီၢ်ခိကဒိၣ်ထီၣ်ဒီး တၢ်လဲၤထီၣ်လဲၤထီသ့ၣ်တဖၣ်ကအိၣ်ဝဲဒၣ်န့ၣ် ပဝဲသ့ၣ်တဖၣ်န့ၣ် ပမၤဃံမၤလၤဝဲဒၣ်. အဃိသတးဒီး လၢပကမၤဃံမၤလၤအဖီခိၣ်န့ၣ် တၢ်ပီးတၢ်လီသ့ၣ်တဖၣ်နာ်က့ ကလၢာ်ဝဲ, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ကလၢာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်ကစၢ်ယွၤသိၣ်လိပှၤလၢ ပှၤလၢအမ့ၢ်တသးလီတၢ်န့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤပူၤ ခီဖျိလၢ ဒ်သိးဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်န့ၣ် ပဝဲသ့ၣ်တဖၣ်အလီၢ်လၢပကဘၣ်ပာ်ဖှိၣ်မၤသကိးတၢ် ဒီးပက တၢ်လၢအအိၣ်ဒီးပှၤ ဒီးပကမၤသကိး ဒီးပကဟ့ၣ်လီၤသကိး ဒီးပသုတမ့ၢ်ပှၤသ့ၣ်တဖၣ်လၢသးလီတၢ်တဂ့ၤန့ၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးတၢ်ဂ့ၢ်ယဲၢ်ဘီတဘီဒီးအကတၢၢ်တဘီန့ၣ် မၤဂၢၢ်ကျၢၤတၢၣ်တက့ၢ်, မၤဂၢၢ်ကျၢၤတၢၣ်တက့ၢ်. ဒီးပတဲလၢပကဘၣ်မၤဂၢၢ်ကျၢၤတၢၣ်န့ၣ် ပဝဲသ့ၣ်တဖၣ် လၢပတၢ်သူၣ်ထီၣ်အဖီခိၣ် ပမ့ၢ်ဟ့ၣ်အဒိန့ၣ် ပကထံၣ်ဘၣ်လီၤဟံၣ်တဖျၢၣ်လီၤ. ပကသူၣ်ထီၣ်အီၤန့ၣ် တၢၣ်န့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခီဖျိလၢဟံၣ်တဖျၢၣ်န့ၣ် ပှၤသူၣ်ထီၣ်ဒီးအတြဲၤသ့ၣ်တဖၣ်အိၣ် အခိၣ်ဒူသ့ၣ်တဖၣ်အိၣ် ဘၣ်ဆၣ်သနာ်က့န့ၣ် အတၢၣ်တခါန့ၣ် မ့ၢ်တဂ့ၤန့ၣ် တုၤမ့ၢ်လၢ ကလံၤမုၢ်လီၤမ့ၢ်ဂ့ၤ ဖဲ မူခိၣ်ကလံၤသီၣ်ဂီၤသ့ၣ်တဖၣ်အဆၢကတီၢ် မ့ၢ်ဟဲတုၤအိၣ်ဘၣ်ဒီး ဘၣ်သ့ၣ်သ့ၣ်ဟံၣ်တဖျၢၣ်အံၤန့ၣ် တုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးဒီးဖဲန့ၣ် ကစၢ်ယွၤန့ၣ် အဝဲတဲဝဲဒၣ်လၢပကဘၣ်မၤဂၢၢ်ကျၢၤပတၢၣ်, ပတၢၣ်န့ၣ်မ့ၢ်ဒၣ်တၢ်အရ့ဒိၣ် မ့ၢ်တၢ်အကါဒိၣ်တခါလၢပတၢ်သူၣ်ထီၣ်အဖီခိၣ်န့ၣ်လီၤ. ဒီးအဃိသတးဒီး လၢပဝဲပမ့ၢ်ကစၢ်ယွၤအဖိလံၤသ့ၣ်တဖၣ်စ့ၢ်ကီး ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပတၢ်အိၣ်မူ ပသးသမူအံၤန့ၣ် ဒ်သိးကဂၢၢ်ကျၢၤဝဲဒၣ်န့ၣ် အလီၢ်အိၣ်လၢ ပဝဲသ့ၣ်တဖၣ် ပကဘၣ်မၤဂၢၢ်ကျၢၤက့ၤ ပတၢၣ်လၢအမ့ၢ်ဝဲဒၣ် ပတၢ်စူၢ်တၢ်နာ်နီၢ်နီၢ်န့ၣ်လီၤ. ဒီးပသ့ၣ်ညါလီၤ တုၤမ့ၢ်ပတဲလၢတၢ်စူၢ်တၢ်နာ်န့ၣ် ပဝဲသ့ၣ်တဖၣ် ပမ့ၢ်ကွၢ်က့ၤမုၢ်မဆါတနံၤအံၤ တနီၤနီၤခီဖျိလၢ တၢ်စူၢ်တၢ်နာ်အဖီခိၣ်န့ၣ် အဝဲသ့ၣ်တဖၣ်န့ၣ် တဂၢၢ်တကျၢၤဘၣ် ဒံဝ့ၤဒံဝီၤ အဃိသတးဒီးပကထံၣ်ဘၣ်လၢတုၤမ့ၢ်လၢတုၤလီၤလၢဖိစိၤလံၤစိၤန့ၣ် တၢ်စူၢ်တၢ်နာ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဟါမုၢ်ဟါမၢ်ဝဲဒၣ် ဒီးကဲထီၣ်စ့ၢ်ကီး ဖိစိၤလံၤစိၤသ့ၣ်တဖၣ်န့ၣ် တသ့ၣ်ညါက့ၤဝဲလၢၤဘၣ်. ခီဖျိလၢအဝဲသ့ၣ်တဖၣ်အတၢ်အိၣ်မူလၢတၢ်စူၢ်တၢ်နာ်အဖီခိၣ်အံၤန့ၣ် တဂၢၢ်တကျၢၤအဃိသတးဒီး တုၤမ့ၢ်လၢဖိစိၤလံၤစိၤန့ၣ် တသ့ၣ်ညါက့ၤဝဲတၢ်စူၢ်တၢ်နာ်လၢၤဘၣ်နီၤ. အဃိသတးဒီးမုၢ်မဆါတနံၤအံၤတၢ်တခါအံၤန့ၣ် မ့ၢ်တၢ်လၢအကါဒိၣ်စ့ၢ်ကီးလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီးပတၢ်အိၣ်မူန့ၣ် ပတဘၣ်အိၣ်မူဖှံဖှံညီညီဘၣ်. ခီဖျိလၢပမ့ၢ်အိၣ်မူဖှံဖှံညီညီဒီး တၢ်လၢကပိာ်ထွဲထီၣ်ပခံန့ၣ် မ့ၢ်ဝဲဒၣ်တၢ်လီၤရၢၢ်လီၤစၢၤသ့ၣ်တဖၣ် ဒီးတၢ်လၢကကဲထီၣ်စ့ၢ်ကီးတၢ်ဟါမုၢ်ဟါမၢ်သ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ စိၤလၢညါလၢအမ့ၢ်ဝဲဒၣ်ဖဲ ရိမ့ၤအစိၤဖဲန့ၣ်န့ၣ် စီၤပၤလၢအပၢတၢ်လၢအမ့ၢ်ဝဲဒၣ် စီၤပၤနံၤရိၤန့ၣ် အဝဲမ့ၢ်ပှၤတဂၤလၢအၢသီဝဲဒိၣ်မး ဘၣ်မနုၤအဃိသတးလၢပတဲလၢအၢသီလဲၣ်န့ၣ်နီၤ, ဖဲန့ၣ်စိၤဆၢကတီၢ်န့ၣ် တၢ်လၢစီၤပၤနံရိၤန့ၣ် အဝဲသးဟ့ဘၣ်ဝဲဒၣ်ပှၤခရံာ်ဖိသ့ၣ်တဖၣ်ဒိၣ်မး, ဒီးအဝဲတမူန့ၢ်သးလီဝဲဘၣ်. အဃိသတးဒီး ပှၤလၢ ဖဲန့ၣ်စိၤဆၢကတီၢ်ပှၤ ရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်တဘၣ်ယၢၤထီၣ်ဝဲဒၣ်ကစၢ်ယွၤအမံၤဘၣ်. တုၤမ့ၢ်လၢအဝဲသ့ၣ်တဖၣ်မ့ၢ်ယၢၤထီၣ်ဝဲကစၢ်ယွၤအမံၤန့ၣ် စီၤပၤနံရိၤန့ၣ် အဝဲမၤသံကွံာ်ဝဲဒၣ်လီၤ. အဃိသတးဒီးပမ့ၢ်ကွၢ်က့ၤ ပမ့ၢ်ကွၢ်က့ၤ ဘၣ်ဃးဒီးပှၤခရံာ်ဖိအ history သ့ၣ်တဖၣ်န့ၣ် ပကထံၣ်သ့ၣ်ညါလီၤ. ဘၣ်မနုၤလဲၣ်ဆို ဖဲန့ၣ်စိၤဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် ဘူၣ်ဘါဝဲကစၢ်ယွၤန့ၣ်နီၤ ပှၤလၢအသးဟ့ဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် မၤသံဝဲဒၣ် ဆူမဲာ်ကဲမဲာ် မၤသံဝဲဒၣ် ပကတဲလဲၣ် ဂၤသူၣ်ဂၤစီဒိၣ်မးလီၤ. ပမ့ၢ်ဖးက့ၤန့ၣ် အဃိသတးဒီး ပမ့ၢ်ကွၢ်က့ၤစိၤဆၢကတီၢ်ဖဲန့ၣ် တၢ်ကီတၢ်ခဲလၢပှၤခရံာ်ဖိသ့ၣ်တဖၣ်အဂီၢ်ဒိၣ်မး ဒီးအဃိသတးဒီးပဝဲသ့ၣ်တဖၣ် ပမ့ၢ်ထိၣ်သတြီၤက့ၤလၢ စိၤဆၢကတီၢ်ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ပဝဲစိၤဆၢကတီၢ်ခဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ ပအိၣ်မူဒၣ်ဖုဖုညီညီလီၤ. ဘၣ်မနုၤအဃိသတးလဲၣ် ပတကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်ဘၣ်. မ့ၢ်လၢပှၤရိမ့ၤအဆၢကတီၢ်စိၤ အဝဲသ့ၣ်တဖၣ်န့ၣ် ခီဖျိလၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ်ဒိၣ်မးလီၤ. အဃိသတးဒီးပဝဲသ့ၣ်တဖၣ် ပမ့ၢ်အိၣ်ကွၢ်လၢအဝဲသ့ၣ်တဖၣ်အလီၢ်န့ၣ် တမ့ၢ်လၢပတုာ်ကန့ၢ်ခီၣ်ကဲဘၣ်. အဃိသတးဒီး ပဝဲသ့ၣ်တဖၣ် စိၤဆၢကတီၢ်ခဲ ပမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပမ့ၢ်ပှၤခရံာ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤ ပတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်အိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤဒိၣ်န့ၢ်ဒံးအဝဲသ့ၣ်တဖၣ်. အဝဲသ့ၣ်တဖၣ် လၢအတၢ်ကွၢ်ဆၢၣ်မဲာ်ဖီခိၣ်န့ၣ် ပကထံၣ်ဘၣ်လၢပှၤရိမ့ၤဖိသ့ၣ်တဖၣ်န့ၣ် တခီၣ်ဆူအသးဘၣ်. စီၤပၤနံရိၤမ့ၢ်မၤကီမၤခဲအဝဲသ့ၣ်တဖၣ်ဒၣ်လဲာ်နာ်က့န့ၣ် အဝဲသ့ၣ်တဖၣ်န့ၣ် တီဝဲဒီးကစၢ်ယွၤ လၢအတၢ်နာ်ဖီခိၣ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်ဒူဒူ ဒီးဘါဝဲကစၢ်ယွၤဒူဒူ ဒီးယၢၤထီၣ်ဝဲဒၣ်ကစၢ်ယွၤအမံၤဒူဒူန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢ ပတၢ်စူၢ်တၢ်နာ်န့ၣ် ကဘၣ်ကျၢၤဒိၣ်န့ၢ်ဒံး စိၤလၢညါအဝဲသ့ၣ်တဖၣ်အတၢ်အိၣ်မူန့ၣ်လီၤ. ဒီးအဃိသတးဒီး ပကထံၣ်ဘၣ်လၢလံာ်စီဆှံအပူၤ စီၤယိၤဘးအဝဲအတၢ်အိၣ်မူလီၤ. မ့ၢ်ပှၤတဂၤလၢ အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ ဒီးဖဲအဝဲဘၣ်ကွၢ်ဆၢၣ်မဲာ်တၢ်လ့ပစီ ခီဖျိလၢမုၣ်ကီၤလံၢ်အတၢ်လ့ပစီအတၢ်မၤကွၢ်တဘျီအံၤန့ၣ် မ့ၢ်ပှၤတဂၤလၢမၤနၢၤကွံာ်ဝဲဒၣ် တၢ်လ့ပစီခီဖျိလၢအဝဲအတၢ်စူၢ်တၢ်နာ်တခါအံၤအဖီခိၣ်အသးဒီး ပကထံၣ်ဘၣ်လၢကစၢ်ယွၤန့ၣ် ကတဲာ်ကတီၤက့ၤန့ၢ်အီၤတၢ်ဆိၣ်ဂ့ၤခံစး ဒီးတကးဒံးဘၣ် လၢလံာ်စီဆှံပူၤန့ၣ် ပာ်ဖျါဝဲဒၣ်လၢအဝဲမ့ၢ်ပှၤတဂၤလၢ အိၣ်မူဘၣ်ဝဲဒၣ်အနံၣ် 140 ဒီးထံၣ်ဘၣ်ဝဲဒၣ်အဖိ တကးဒံးဘၣ်အဖိအဖိခွါ အစိၤလွံၢ်စိၤန့ၣ်လီၤ. အဃိသတးဒီး မ့ၢ်ပၢ်တဂၤလၢ ဂၢၢ်ကျၢၤလၢတၢ်စူၢ်တၢ်နာ်အဃိသတးဒီး အဝဲအိၣ်မူဒီးထံၣ်ဘၣ်ဝဲဒၣ်ဖိစိၤလွံၢ်စိၤတစိၤဘၣ်တစိၤတုၤဝဲဒၣ်လွံၢ်စိၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢကစၢ်ယွၤတ့လီၤပှၤအံၤန့ၣ် ဒ်သိးပသုတဟးဂီၤလၢနီၢ်ခိနီၢ်သးတဂ့ၤအဂီၢ်န့ၣ် အလီၢ်အိၣ်လၢပကဘၣ်အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒ်ဒဲတဖျၢၣ်အိၣ်သူၣ်လီၤအသးန့ၣ် အဝဲအတၢ်အိၣ်သူၣ်လီၤအသးအရ့ဒိၣ်ကတၢၢ်မ့ၢ်ဝဲဒၣ်တၢၢ်အသိးန့ၣ် ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပတၢ်အိၣ်သူၣ်လီၤအသးအရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ် ပတၢ်စူၢ်တၢ်နာ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါ လၢဝံယၡါယၤသိၣ်လိပှၤလၢဒဲတဖျၢၣ် လၢပကဘၣ်မၤလဲၢ်ထီၣ်ပဒဲအလီၢ်န့ၣ် ပဝဲသ့ၣ်တဖၣ် ဒ်သိးပဒဲတဖျၢၣ်အံၤကဂ့ၤဝဲအဂီၢ် ကကျၢၤဝဲအဂီၢ်န့ၣ် ပဝဲသ့ၣ်တဖၣ်ပကဘၣ်ကျဲးစၢးဟ့ၣ်လီၤပသး ဒီးပကဘၣ်ကျဲးစၢးမၤလၢာ်ကျိၣ်လၢာ်စ့ ဒ်န့ၣ်အသိးလီၤ. ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီး ဒ်သိးပတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်လၢနီၢ်သးတကပၤစ့ၢ်ကီး ပကဘၣ်အိၣ်မူ ဟ့ၣ်လီၤပသး ပကဘၣ်မၤအါထီၣ်က့ၤပတၢ်စူၢ်တၢ်နာ် ဒီးပကဘၣ်ဟ့ၣ်မၤဘူၣ်မၤတီၢ်တၢ် တဘျီဃီ ပကဘၣ်မၤသကိးတၢ်လၢ သူၣ်တဖျၢၣ်ဃီသးတဖျၢၣ်ဃီ လၢပတၢ်အိၣ်ဖှိၣ်အတၢ်ဒိၣ်ထီၣ် လၢပတၢ်ဖံးတၢ်မၤကဒိၣ်ထီၣ်လဲၤထီၣ်အဂီၢ် အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ပာ်ဖှိၣ်မၤသကိးတၢ်လၢသးတဖျၢၣ်ဃီန့ၣ်လီၤ. အဃိသတးဒီး စံးဘျုးက့ၤယွၤပှၤဂီၢ်မုၢ်သ့ၣ်တဖၣ်လၢ သုကဒိးန့ၢ်ဘၣ်သးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါ လၢဟ့ၣ်ဂံၢ်ဘါပှၤအံၤ ပဝဲသ့ၣ်တဖၣ် ပကမၤသ့ၣ်နီၣ်ထီၣ်က့ၤပသး ဒီးပကတိၢ်န့ၢ်ဖံးဃာ်အီၤ ဒီးပကစိာ်မူစိာ်ဂဲၤလၢပတၢ်မုာ်ခါဆူညါန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဒီးဆၢမုၢ်လၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပပုၢ်ဒ့မုၣ် သရၣ်မုၣ်မုၢ်စ့ဖီဒိၣ်နီၢ်မး လၢမုၢ်တဂီၤအံၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. အဒိၣ်ကတၢၢ် စံးဘျုးကစၢ်ယွၤ လၢဒုးနၢ်ဟူပှၤလၢအကလုၢ်ကထါအဃိန့ၣ်လီၤ. ဒီးမုၢ်တဂီၤအံၤ တၢ်ထုကဖၣ်အဂ့ၢ်အကျိၤ လီၤလီၤဆီဆီသ့ၣ်တဖၣ်ဒ်န့ၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ သ့ၣ်ညါအါဒိၣ်န့ၢ်ပဝဲဒၣ်သ့ၣ်တဖၣ် ဒီးလီၤဆီဒၣ်တၢ်လီၤ. ပကသ့ၣ်နီၣ်ထီၣ်က့ၤ ထံပကီၢ်အဂီၢ် လၢတၢ်ကွၢ်ဆၢၣ်မဲာ်အပူၤ ပှၤအိၣ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ပှၤလၢအိၣ်ဒီး တၢ်လီၢ်တၢ်ကျဲ တၢ်အိၣ်တၢ်ဆိးအလီၢ်တအိၣ်သ့ၣ်တဖၣ်, ဘၣ်ဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ်, ပှၤဘၣ်ကီဘၣ်ခဲ အကလုာ်ကလုာ်မျိုးမျိုးသ့ၣ်တဖၣ်အိၣ်အါမးန့ၣ်လီၤ. ဒီးတကးဒံးဘၣ်ပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ် ဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်မၤဆူၣ်မၤစိးသ့ၣ်တဖၣ်စ့ၢ်ကီး အိၣ်ထီၣ်ဝဲဒၣ်. အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. ပဝဲကိးဂၤဒဲးလၢသးတဖျၢၣ်ဃီ ပကဘၣ်ထုကဖၣ်သကိးတၢ် ဒ်န့ၣ်အသိးလီၤ. တနံၤညါအံၤ ပစံးဘျုးကစၢ်ယွၤ လၢပသ့ၣ်ညါဘၣ်လၢပဝဲၢ်ခွါကိၣ်သးဂ့ၤ အဝဲချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ လၢလါမ့ၤ 18 သီအံၤ ဆၢဂ့ၤဆၢဝါဘၣ်အီၤ လၢတၢ် ပသရၣ်ဒိၣ်ကဆၢဂ့ၤဆၢဝါဖဲကလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပမိၢ်တၢ်အိၣ်ဖှိၣ် တနံၤညါအံၤပအိၣ်စ့ၢ်ကီးဒီး တၢ်ထုကဖၣ် ဆၢဂ့ၤဆၢဝါ တၢ်ထုကဖၣ် ဒိးအးလီၤက့ၤ တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ် ဖဲကလၢ 9 နၣ်ရံၣ်ဒီး ပအိၣ်ဒီးတၢ်အိၣ်ဖှိၣ်တၢ်ခ့တၢ်ပှၤသ့ၣ်တဖၣ် ပပာ်ဖှိၣ်ဒီးဘါသကိးတၢ် အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ်လၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပကသ့ၣ်နီၣ်ထီၣ်က့ၤစ့ၢ်ကီးဒံး ပှၤဆူးပှၤဆါသ့ၣ်တဖၣ် လၢတၢ်ထုကဖၣ်အဂ့ၢ်အကျိၤအကျါ ဘၣ်တၢ်ပာ်ဖျါထီၣ်အသိးမ့ၢ်ဂ့ၤ, ဒ်န့ၣ်အသိးပှၤဆူးပှၤဆါသ့ၣ်တဖၣ် လၢပသ့ၣ်ညါထွဲမ့ၢ်ဂ့ၤ, လၢပတသ့ၣ်ညါထွဲမ့ၢ်ဂ့ၤ, ကိးဂၤဒဲးအဂီၢ် ပသရၣ်ဒိၣ်နီၢ်ကစၢ်ကဘါထုကဖၣ်တၢ်န့ၣ်လီၤ. ဒီးအခဲအံၤ တချုးလၢပလဲၤလၢတၢ်ထုကဖၣ်ဒီး ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ထုကဖၣ်အဂီၢ်, ဒီးသရၣ်ဒိၣ်နီၢ်ကစၢ်ဒၣ်ဝဲ ကဘါထုကဖၣ်က့ၤတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ, မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ, အဘၣ်ပၢ်ဧၢ, တၢ်ဘျုးတၢ်ဖှိၣ်ဒိၣ်မးလီၤ. တနံၤညါအံၤ နဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါ, ဒီးအးလီၤဘၣ်ပသးလၢကစၢ်ယွၤအစုပူၤ, ဒီးစံးဘျုးက့ၤကစၢ်ယွၤ, ဒီးဒိးပၢဒိးဆှၢဘၣ်ပသးလၢနၤ, ခီဖျိလၢတၢ်ပာ်ဖှိၣ်ထီၣ်ပသးလၢယွၤတဂၤဃီအမဲာ်ညါတၢ်လီၢ်တဒ်သိးဘၣ်, ဘၣ်ဆၣ်လၢယွၤတဂၤဃီအမဲာ်ညါအဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်, ဒ်မူခိၣ်ကလူးသ့ၣ်တဖၣ်စံးဝဲဒၣ် စ့ရၤဖးသ့ၣ်တဖၣ် စံးဝဲဒၣ်, စံးထီၣ်ပတြၢၤကစၢ်ယွၤစီဆှံစီဆှံအသိးန့ၣ်, တနံၤညါအံၤပဝဲသ့ၣ်တဖၣ်လၢပကိးထီၣ်ဘၣ်ကစၢ်ယွၤလၢအဘၣ်ပၢ်ဧၢဒီးပအိၣ်ဒီးတၢ်စံးဘျုးသ့ၣ်တဖၣ်အံၤ, ပသ့ၣ်ညါဘၣ်မနုၤအဃိပစံးဘျုးယွၤလဲၣ် ပသ့ၣ်ညါဝဲဒၣ် ဂ့ၤဂ့ၤကလဲာ်, လၢကစၢ်တ့လီၤမုၢ်တနံၤ ကစၢ်တ့လီၤပှၤဒီးကစၢ်လဲၤတၢ်ဒီးပှၤဒီးဒုးလဲၤခီဖျိပှၤတကးဒံးဘၣ် ပတအိၣ်မူဘၣ်ကလီဘၣ်, အိၣ်မူဒီးဘၣ်ကဲထီၣ်စ့ၢ်ကီးပှၤအုၣ်သးလၢကစၢ်ယွၤအဂီၢ်အဃိ, တနံၤညါအံၤလၢနကလုၢ်ကထါ န့ၢ်ပှၤတၢ်ခွဲးတၢ်ယာ် လၢပကအိၣ်ကတဲာ်ကတီၤဆိသးမ့ၢ်ဂ့ၤ, လၢပကမ့ၢ်ပှၤသ့ၣ်တဖၣ်လၢမၤကစၢ်တၢ်သးခုကစီၣ်လၢကစၢ်ဟ့ၣ်ပှၤမ့ၢ်ဂ့ၤ, ဒီးအဒိၣ်ကတၢၢ်မၤလဲၢ်ထီၣ်, မၤဂ့ၤထီၣ်, မၤကျၢၤထီၣ် ပဒဲလၢကစၢ်ပာ်လီၤဒံးပှၤအဃိ ကစၢ်သးဘိယွၤတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်သရၣ်မုၣ်စ့ဖီ, အဝဲဒၣ်မ့ၢ်မုၣ်ကနီၤဆှံဆှံလၢတၢ်သးခုကစီၣ်တၢ်ဖံးတၢ်မၤ, ဒီးဒ်အလုၢ်ထီၣ်တ့ၢ်အသးအသိးဆိၣ်ဂ့ၤအီၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိးသူအီၤလၢနဘီနုၢ်တၢ်ဒိၣ်ထီၣ်ထီထီၣ်တကးဒံးဘၣ် ကမ့ၢ်ပှၤတဂၤလၢ မၤလၤကပီၤနၤအါထီၣ်ဒ်မ့ၢ်ပှၤလၢအမၤတ့ၢ်လံဝဲအသိးန့ၣ်တက့ၢ်. တနံၤညါအံၤပသးခုဒိၣ်မး လၢပအိၣ်ဒီးပဝဲၢ်ခွါခိၣ်သးဂ့ၤ, အဝဲဒၣ်ဒ်ပသ့ၣ်ညါအီၤအါတက့ၢ် မ့ၢ်ပှၤလၢအဒ့တၢ်, ဒီးကစၢ်သးဘိယွၤဧၢ, တနံၤအံၤအနံၣ်အိၣ်ဖျဲၣ်ဆၢက့ၤအဃိ ပစံးဘျုးကစၢ်ယွၤ, မ့ၢ်ဖိသၣ်ခွါတဂၤလီၤ. ဆိၣ်ဂ့ၤအီၤ လၢတၢ်ဒ့တၢ် တၢ်ဖံးတၢ်မၤအပူၤအံၤ ကစၢ်သးဘိကမ့ၢ်ပှၤသ့ၣ်တဖၣ် လၢဟးဆှဲးတၢ်လၢကကဲထီၣ်တၢ်ဒုၣ်ဒွဲၣ်ကစၢ်ယွၤအမံၤသ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤဘၣ်အမိၢ်ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, ပစံးဘျုးနၤအဒိၣ်ကတၢၢ် လၢပဝဲသ့ၣ်တဖၣ် ပမ့တမ့ၢ်တၢ်နီတမံၤဘၣ်ဆၣ် နပာ်လီၤပှၤ လၢပကအိၣ်လၢကစၢ်ယွၤအမဲာ်ညါဒီးမၤန့ၢ်ပှၤန့ၢ်သါမူခိၣ်ဖိ အတၢ်န့ၢ်သါခဲလၢာ်, ခီဖျိလၢပဝဲသ့ၣ်တဖၣ် ဘါထုကဖၣ် ဒီးဃ့သကွံာ်ညါတၢ်အဃိ, တနံၤအံၤတၢ်ဝံတၢ်ယိးလၢအအိၣ်ဒီးပှၤသ့ၣ်တဖၣ်ခဲလၢာ် ပှၤသ့ၣ်ညါအါန့ၢ်ဒံးပဝဲသ့ၣ်တဖၣ်မ့ၢ်ဒၣ်ကစၢ်ယွၤလၢအသ့လီၤပှၤ, ဒီးအသးစၢၢ်ဆၢပှၤ, ဒီးကိးဆၢကိးတီၤဒဲးန့ၣ် မ့ၢ်ကစၢ်တဂၤလၢ ဘၣ်အသးလၢပဝဲသ့ၣ်တဖၣ် ပကလဲၤတၢ်ဒီးအီၤဒီးမၤနၢၤဃုာ်တၢ်ဒီးခရံာ်အဂီၢ်အဃိန့ၣ်လီၤ. ကစၢ်သးဘိယွၤဧၢ, အဲၣ်ဒိးဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢပသ့ၣ်ညါအီၤဒီးဘၣ်တၢ်ပာ်ဖျါထီၣ်က့ၤအီၤတနီၤ, ဒ်သိးကစၢ်သးဘိယွၤဧၢ, ကစၢ်အစိကမီၤကမၤတၢ်မျးကယၤပှဲၤပှဲၤအဂီၢ်န့ၣ်လီၤ. ကစၢ်သးဘိယွၤဧၢ, ပအိၣ်ဒီးပဖိခွါ လၢတုၤတုၤလံ အဝဲဒၣ် ထံချီလူအီၤ လၢကစၢ်ယွၤအစိကမီၤကမၤဘျါက့ၤအီၤဒီးဟ့ၣ်က့ၤအီၤတၢ်စိတၢ်ကမီၤန့ၣ်တက့ၢ်. ပဒီပုၢ်ဝဲၢ်ဘၢၣ်လွဲလၢအဝဲဒၣ် ထးလီၤအခီၣ်လံာ်ခိၣ်လၢအမ့ၢ်ဒၣ်စု အခီၣ်လံာ်ခိၣ်လၢအမ့ၢ်ဒၣ်အခီၣ်စ့ၣ်တခီတန့ၢ်ဘၣ်အဃိ ဘၣ်ထီၣ်တၢ်ဆါဟံၣ်, ယွၤပကစၢ်ဧၢ, နစိနကမီၤလၢအိၣ်ဒီးနၤအံၤ ကလီၤဘၣ်လၢကစၢ်ဖိခွါတဂၤအံၤအလိၤ, ဒီးပဘါထုကဖၣ်ဒီးအးလီၤဘၣ်အဝဲသ့ၣ်တဖၣ်လၢကစၢ်ယွၤအံၤ, ကစၢ်ယွၤအစိကမီၤအပူၤန့ၣ် ပသးလၢဒိၣ်မး, မၤဘျါက့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအဲၣ်ဒိးဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, ပဒီပုၢ်ဝဲၢ် လၢဘၣ်ကွၢ်ဆၢၣ်မဲာ်ဒီး အဖျးဟူးဂဲၤဝဲဒၣ်တသ့, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, သရၣ်မုၣ်စံဘျုးမ့ၢ်ဂ့ၤ, ဒ်န့ၣ်အသိးသရၣ်မုၣ်တြီသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိသရၣ်ဒိၣ်ထံမူဖိမုၣ်လၢဘၣ်တြီဝဲဒၣ် chemo, ဒ်န့ၣ်အသိးဒီပုၢ်ဝဲၢ်ကိၣ်ဆၣ်ပၢ တံၤသရၣ်မ့ၢ်ဆွ့, ဒ်န့ၣ်အသိးပတံၤ တ့ၢ်ခိၣ်မဲာ်သၣ် ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ဒီပုၢ်ဝဲၢ်ဘၣ်ဘျုးအဂီၢ်, ဒီးအဒိၣ်ကတၢၢ်ကစၢ်သးဘိညါတၢ်ယၢၤလၢဘၣ်ကးအသး, ဒ်န့ၣ်အသိး ဒီပုၢ်ဝဲၢ်သ့ၣ်တဖၣ်လၢဘျါက့ၤလံဘၣ်ဆၣ်ဘၣ်အိၣ်ဒံးကသံၣ်အဖၢဒီးနကဆိၣ်ဂ့ၤသရၣ်မုၣ်အါမုၢ်, ဒ်န့ၣ်အသိးပတံၤသရၣ် ပတံၤကီၢ်လါ ဒီးတကးဒံးဘၣ်ဒီပုၢ်ဝဲၢ်လါပှဲၤဖီ ဒီးပှၤဂုၤဂၤသ့ၣ်တဖၣ်ကအိၣ်ဒံးတဘျုးဒံးတဘျုးဂၤ, လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်တြီဝဲဒၣ် chemo သ့ၣ်တဖၣ်, လၢပတသ့ၣ်ညါအီၤလၢအမံၤအသၣ်သ့ၣ်တဖၣ်, ဒီးကစၢ်သးဘိယွၤဘါထုကဖၣ်လီၤ. တနံၤအံၤပတၢ်သန့ၤအလီၢ်မ့ၢ်ဒၣ်ထဲကစၢ်ယွၤတဂၤ, ဒီးပသ့ၣ်ညါကစၢ်ယွၤတဂၤအံၤန့ၣ် လၢလီၤဝဲဒၣ်လၢတၢ်ခဲလၢာ်အဂီၢ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဒိၣ်ကတၢၢ်လၢအမ့ၢ်ဒၣ်ထံကီၢ်အတၢ်ဟူးတၢ်ဝး, ထံကီၢ်အတၢ်ဟူးတၢ်ဂဲၤအဃိ တနံၤအံၤကစၢ်သးဘိယွၤဧၢ ပဘါထုကဖၣ် ဒ်လၢမူခိၣ်အသိးတၢ်ကမၤသးလၢထံကီၢ်တဘ့ၣ်အံၤအပူၤ, ဒီးကစၢ်သးဘိကပာ်လီၤက့ၤခိၣ်နၢ်လၢအဂ့ၤကတၢၢ် အဒိၣ်ကတၢၢ်ဒ်ပသးလီခိၣ်နၢ်ထဲ သးလီကစၢ်ယွၤတၢ်ဆှၢပဝဲပထံကီၢ်တဘ့ၣ်ကမ့ၢ်လၢယွၤအလၤကပီၤလီၤ. ဆိၣ်ဂ့ၤဘၣ်ပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, ပှၤလၢအဘၣ်တၢ်မၤဒံၣ်မၤနၢၤအီၤ တမ့ၢ်လၢကစၢၢ်ခိၣ်ကလိတကျါဘၣ်ဒီး လၢဝ့ၢ်ပူၤဒၣ်လဲာ် ကစၢ်သးဘိယွၤဘါထုကဖၣ်, ဒူၣ်ဖိထၢဖိသ့ၣ်တဖၣ်အဂီၢ်ဒ်န့ၣ်အသိး ကစၢ်သးဘိသ့ၣ်နီၣ်ဘါထုကဖၣ်ပှၤကလုာ်ပှၤကညီသ့ၣ်တဖၣ် ကစၢ်သးဘိကပာ်ဒိၣ်နၤအါန့ၢ်ဒံးပာ်ဒိၣ်တၢ်ခဲလၢာ် ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤမ့ၢ်ဂ့ၤ, ဒီးတဒၢဝဲသ့ၣ်တဖၣ် ဒီးပှၤကလုာ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ် ဘါထုကဖၣ်လၢအဂီၢ်ဒိၣ်ဒိၣ်လီၤ. ကစၢ်ပၢပၢၢ်ဝဲသ့ၣ်တဖၣ်, ဒီးတဒၢဝဲသ့ၣ်တဖၣ်လၢနစုစီဆှံ ဒီးကစၢ်ခိၣ်ဆိၣ်ချ့အိၣ်ဒီး ဖုသးပှၢ်ဖံသးပှၢ်သ့ၣ်တဖၣ် မိၢ်လၢအိၣ်ဒီးအဟုးအသးသ့ၣ်တဖၣ် ဖိသၣ်သ့ၣ်တဖၣ်အံၤ ကစၢ်သးဘၣ်အိၣ်လၢထံဆၢကီၢ်ဆၢ ဘၣ်အိၣ်လၢပှၢ်ပူၤအံၤ တမ့ၢ်တၢ်လၢအညီဘၣ်. အဃိဆိၣ်ဂ့ၤဝဲသ့ၣ်ကိးဂၤဒဲး ကိၣ်ဆူၣ်ချ့ ပူၤဖျဲးဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်အဂီၢ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီး ပှၤကလုာ်ကဒဲကဒဲ ကစၢ်သးဘိယွၤကမ့ၢ်ပှၤသ့ၣ်တဖၣ်လၢ အလဲၤသကိးတၢ်လၢတၢ်ဃူတၢ်ဖိးန့ၣ်တက့ၢ်. တၢ်လီၤဖးမ့ၢ်တၢ်ထီဒါသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤနကခိးတြီကွံာ်န့ၢ်အီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. စံးဘၣ်ပဒီပုၢ်ဝဲၢ်လၢကခ့ၣ်ကီၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဒီပုၢ်ဝဲၢ်လၢနုာ် CDM သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်လၢအိၣ်တဒၢသးသ့ၣ်တဖၣ်မ့ၢ်ခဲလၢာ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးကစၢ်သးဘိပနာ်သပှၢ်ကတၢၢ် တၢ်ထုကဖၣ်လၢပဘါထုကဖၣ်လၢနထံနကီၢ်တဘ့ၣ်အံၤလၢပဟ့ၣ်က့ၤလၢနၤအံၤ, ကစၢ်သးဘိနစိနမီၤ ကမၤတၢ်မျးကယၤပှဲၤပှဲၤန့ၣ်တက့ၢ်. ယွၤပကစၢ်ဧၢ ပအဲၣ်ဒိးဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်, ကစၢ်သးဘိယွၤဧၢ ပဃ့တၢ်လၢအဝဲသ့ၣ်တဖၣ်အဂီၢ်သပှၢ်ပှၢ်လီၤ. အဂ့ၢ်ဒ်လဲၣ် နကွၢ်လီၤသးကညီၤမး တၢ်ကိၢ်အီၤတကထြၢ, တရံးသးအီၤတသ့တကထြၢ, လဲၤဒၣ်အတၢ်တသ့တကထြၢအဃိ ကစၢ်သးဘိယွၤ ဟံၣ်ဖိဃီဖိသ့ၣ်တဖၣ်ကွၢ်အီၤပဲာ်ပၢ်ဒိၣ်မးလီၤ. ဘါထုကဖၣ်ဟံၣ်ဖိဃီဖိလၢကွၢ်အီၤသ့ၣ်တဖၣ်အဂီၢ် မ့ၢ်အဒိၣ်ကတၢၢ်တနံၤအံၤ ကစၢ်တၢ်လၢ မၤသး လၢပဝဲပစိၤဆၢကတီၢ်သ့တနံၤအံၤလၢတၢ်စူၢ်တၢ်နာ်တၢ်ပာ်ဖှိၣ်တၢ်ထုကဖၣ် တုၤလၢကစၢ်ယွၤမ့ၢ်ထံၣ်လံန့ၣ် ပှၤသ့ၣ်တဖၣ်အံၤ ပနာ်လၢကဟးက့ၤဝဲဒၣ်ကိးဂၤဒဲး ဒ်မၤဘီလ့ၣ်ဒ် သ့ၣ်ခိၣ်ဖးဝ့ၢ်ဖိတကးဒံးဘၣ် ကစၢ်ညါ design ထူမိၢ် မၤဖီနၢမူတကးဒံးဘၣ် ကစၢ်သးဘိဒီးဝါကဲကဲ TLY ဂီၢ်မ့ၢ်ဂ့ၤ သရၣ်မုၣ်အဲၣ်မူဆဲးအပၢ်မ့ၢ်ဂ့ၤ ဃုာ်ဒီး ကဖီအဖုဒီးပှၤဂုၤဂၤသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢဟံၣ်ဖိဃီဖိအပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆါလၢမ့ၢ်ကလံၤဒိအီၤသ့ၣ်တဖၣ်မ့ၢ်အိၣ်ဒၣ်လဲာ် တနံၤညါအံၤမ့ၢ်ဝဲဒၣ်တၢ်သးခုမုၢ်နံၤလၢကစၢ်ခရံာ်စံးပှၤ ယဟဲလီၤလၢဟီၣ်ခိၣ်အံၤမ့ၢ်ဒ်သိးယကမၤထူၣ်ဖျဲးထီၣ်က့ၤ ပှၤလၢမုၣ်ကီၤလံၢ်စၢဃာ်အီၤတဖၣ်န့ၣ်လီၤ. ဒီးယမ့ၢ်ဘၣ်တၢ်မိၣ်ထီၣ်ယၤဆူသ့ၣ်ဖျၢၣ်တုၤဆူညါ ယကမိၣ်ပှၤခဲလၢာ် ဒီးကစၢ်ခရံာ်တၢ်လၢနမၤန့ၣ်မ့ၢ်ဒၣ်ပဂီၢ်လီၤ. အဃိပဝဲသ့ၣ်တဖၣ် ပကမၤန့ၢ်ကိးဂၤဒဲးဃုာ်ဒီးတၢ်စိတၢ်ကမီၤဒီးတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအါတက့ၢ်ပထံၣ်ဘၣ်က့ၤ မ့ၢ်ဒၣ်စံယိၣ်သွ့တိဒီးနလိတၢ်ဆူးတၢ်ဆါသ့ၣ်တဖၣ် အါတက့ၢ်ပထံၣ်ဘၣ်န့ၣ်လီၤ. နကဆိၣ်ဂ့ၤဘၣ်သရၣ်ဒိၣ်ယိၤသးမ့ၢ်ဂ့ၤ, သရၣ်ဒိၣ်ပနါတိၢ်မ့ၢ်ဂ့ၤ, ဒီးသရၣ်မုၣ်အ့ဆၣ်မ့ၢ်ဂ့ၤ, ညါစၢ်လၢထူမူမ့ၢ်ဂ့ၤ, သရၣ်ဒိၣ်မၤကူမ့ၢ်ဂ့ၤ, Doctor ထူထူမ့ၢ်ဂ့ၤ, တကးဒံးဘၣ်ကစၢ်သးဘိ ပအဲၣ်ဒိးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် တ့အဲၣ်ကီၢ်မူပၢ် ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဘၣ်တံတဝါလ့ပၢ်အဝဲသ့ၣ်တဖၣ် အိၣ်ဒၣ်လၢဟံၣ်ဃီတကစုဒုလီၤ. ကစၢ်သးဘိနကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ထုးကွံာ်ခဲလၢာ်ခဲဆ့ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ် ပညါထူဝါအဂီၢ်မ့ၢ်ဂ့ၤ, ပညါစ့သၣ်ဒီးအဝၤသးဘိအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆါလၢမ့ၢ်ဒီပုၢ်ဝဲၢ်မူအ့ထူဝါသးဘိမ့ၢ်ဂ့ၤ, ဒီးပှၤဂုၤဂၤကအိၣ်ဒံးတဘျုးဒံးတဘျုးဂၤလၢပသိၣ်ပကျါဒၣ်လဲာ်လီၤ. အဃိကစၢ်သးဘါထုကဖၣ်လၢတၢ်စိတၢ်ကမီၤတမံၤအံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ခွါလၢနာ်ဝဲဒၣ်ကိးဂၤဒဲး ဒ်ကစၢ်သးဘိယွၤဧၢ နခ့တီပှၤလိၤသ့ၣ်တဖၣ်စံၣ်တဲၤတဲလီၤတၢ်ဒီးမၤဘျါက့ၤတၢ်တဘျီဃီအသိး ပဝဲသ့ၣ်တဖၣ် ပမ့တမ့ၢ်ပှၤအစိကမီၤအိၣ်ဘၣ်ဆၣ် ကစၢ်အတၢ်စိတၢ်ကမီၤအံၤကလီၤဘၣ်လၢတနံၤအံၤပတၢ်ဃ့သ့ၣ်ညါဒီး ကစၢ်ဖိမုၣ်ခွါသ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်က့ၤ ကဘျါက့ၤခဲလၢာ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်တြီဝဲဒၣ်အသွံၣ်တဘျီဘၣ်တဘျီလၢမ့ၢ်ဒၣ်ဖိမုၣ်ဆၢန့ၣ်သးမူနဘျုးတဖှိၣ်ဒီးစဲးဒီးဖျိထီၣ်ဂ့ၤဘၣ်ဘၣ်လံ. ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်မုၢ်ဆံဆံအဂီၢ်မ့ၢ်ဂ့ၤ ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်တၢ်ဘၣ်ဝဲဒၣ်သးတသ့ဘၣ် ဘၣ်ထီၣ်တဆါအံၤဘၣ်တြီသွံၣ်သ့ၣ်တဖၣ်ဒၣ်လဲာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ် Jenny ထူအဂီၢ်မ့ၢ်ဂ့ၤ ပဒီပုၢ်ဝဲၢ်လီၤလီၤဆီဆီ ဃီသးထုအဝဲဒၣ် ခီဖျိလၢအိၣ်တၢ်အဃိ ကစၢ်သးဟံၣ်ဖိဃီဖိသ့ၣ်တဖၣ် ဘၣ်လီၤဖးအဃိ ဘါထုကဖၣ်တၢ်ခဲလၢာ်ကဘၣ်လီၤဘၣ်စးက့ၤအသး, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လီၤဆီပတံလါတဲာ်အဂီၢ်မ့ၢ်ဂ့ၤ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်ရံဒါအဂီၢ်မ့ၢ်ဂ့ၤ, ကစၢ်သးဘါထုကဖၣ်လၢနစိနမီၤကလီၤဘၣ်လၢအလိၤညါအဲၣ်ဖီ လၢအကိးယူၢ်တၢ်ဆါမ့ၢ်ဂ့ၤ, ဒ်န့ၣ်အသိးကစၢ်သးပဖံတဂၤလၢကွဲးဃာ်အသးအကိာ်ယူၢ် နကဆိၣ်ဂ့ၤအီၤ နကမၤဘျါက့ၤတၢ်ဆူးတၢ်ဆါခဲလၢာ်န့ၣ်တက့ၢ်. ပထံၣ်ဘၣ်လၢပထံပကီၢ်ပူၤခဲအံၤ ပနၢ်ဟူဘၣ်ဝဲဒၣ် COVID-19 third wave ဘၣ်ဝဲဒၣ်ပှၤတဂၤခံဂၤအဃိ ကစၢ်သးဘှံးအဒီတဒၢ ထံကီၢ်တဘ့ၣ်အံၤ ကစၢ်သးဘှံးအီၤလၢကလးသုကီၢ် လၢ Africa, Brazil သ့ၣ်တဖၣ် ဒ်ပထံၣ်ဘၣ်လၢပှၤဘၣ်ကွၢ်ဆၢၣ်မဲာ်တၢ်ဆါတခါအံၤ အလၢဒိၣ်မးလီၤ. ဘါထုကဖၣ်ကစၢ် နကခိးတြီဒီးအုၣ်က့ၤခီၣ်က့ၤ မုၣ်ဖိမုၣ်ဖိခွါသ့ၣ်တဖၣ်လၢကွၢ်ထီၣ်တၢ်သးကညီၤဆူနၤန့ၣ်တက့ၢ်. တၢ်ဒုးတၢ်ယၤလၢအိၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ်အံၤအဂီၢ် ပနၢ်တပၢၢ်ဘၣ်. ကစၢ်သးဘှံးဘၣ်ဆၣ်ကစၢ်သ့ၣ်ညါလီၤတၢ်သ့ၣ်တဖၣ်အံၤ မ်ကမ့ၢ်တၢ်သ့ၣ်တဖၣ်လၢကစၢ်ယွၤသုးကျဲၤရဲၣ်ကျဲၤက့ၤစ့ၢ်ကီးန့ၣ်တက့ၢ်. ဘါထုကဖၣ်လီၤလီၤဆီဆီ ကစၢ်သးဘှံးဒီပုၢ်ဝဲၢ်သ့ၣ်တဖၣ်လၢအိၣ်ဟူးအိၣ်သးသ့ၣ်တဖၣ် ဆိၣ်ဂ့ၤမၤစၢၤဘၣ် မၤချံမူမ့ၢ်ဂ့ၤ, မၤထံဆၢမ့ၢ်ဂ့ၤ, တကးဒံးဘၣ်ဆၣ် မၤကျိမ့ၢ်ဂ့ၤ, မၤခရံာ်စံၣ်ဖီမ့ၢ်ဂ့ၤ, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး ပှၤလၢအိၣ်ဟူးအိၣ်သးသရၣ်မုၣ် Doctor ဂ့ၤထူမ့ၢ်ဂ့ၤ, တဂၤဘၣ်တဂၤ ကစၢ်သးလၢပတယၢၤထီၣ်မံၤသ့ၣ်တဖၣ်ဒၣ်လဲာ် ဆိၣ်ဂ့ၤဘၣ်အီၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သးခုဒိၣ်မးလၢတနံၤအံၤပအိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်ထံၣ်လိာ်သးလၢတၢ်အိၣ်ဖှိၣ်အဂီၢ်တၢ်ထုကဖၣ်, ဆိၣ်ဂ့ၤဘၣ်ခိၣ်နၢ်ကိးဂၤဒဲးလၢတၢ်အိၣ်ဖှိၣ် နတၢ်အိၣ်ဖှိၣ်တဖုအပူၤ ကစၢ်လၢအဒိၣ်ကတၢၢ်တုၤလၢအဆံးဒီး ပကအိၣ်ဒီးတၢ်အဲၣ် ပကအိၣ်ဒီးတၢ်လဲၤလၢညါလိာ်သး, ဒီးပကအိၣ်စ့ၢ်ကီးဒီးတၢ်ဆီၣ်လီၤပသးလၢကစၢ်ယွၤမၤတၢ်မျးကယၤပှဲၤပှဲၤကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆၢဂ့ၤဆၢဝါဘၣ်တၢ်မၢလီၤသ့ၣ်တဖၣ်, သရၣ်သရၣ်မုၣ်လၢဟ့ၣ်လီၤသးကိးဒံနီၢ်ဂၤဒဲး ဒီးခွ့ၡၢၣ်ခိၣ်နၢ်သ့ၣ်တဖၣ် ဒီးပှၤမၤသကိးတၢ်လၢပှၤကညီဘျၢထံခွ့ၡၢၣ်မ့ၢ်ဂ့ၤ, MBC မ့ၢ်ဂ့ၤ, MCC ကိးဂၤဒဲးန့ၣ်တက့ၢ်. တကးဒံးဘၣ်ကစၢ်သးအိၣ်သးအိၣ်ဘါထုကဖၣ် သူၣ်က့သးပှၢ်သ့ၣ်တဖၣ်အဂီၢ်န့ၣ်လီၤ. လၢပဘါသကိးယွၤအကျါစ့ၢ်ကီး သူၣ်က့သးပှၢ်ဒ်အမ့ၢ်ဒၣ်တံၤပီသ့ၣ်တဖၣ်, ဖံလါစ့သ့ၣ်တဖၣ်, ဖံ Reverend စီၤဘီသ့ၣ်တဖၣ်, အိၣ်ဝဲဒၣ်အသ့ၣ်သူၣ်က့သးပှၢ်လံ, ဖံထူဂ့ၤ, ဖံခါရံၣ်ဖိ, ဒ်န့ၣ်အသိးကစၢ်သးဘိယွၤဧၢ, ဖံမုၢ်မုၢ်ဝါသ့ၣ်တဖၣ်မ့ၢ်ဂ့ၤ, ဒီးပသးမုာ်အမိၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, အိၣ်ဝဲဒၣ်လၢပသိးပကျါလၢဘူၣ်သကိးဘါသကိးတၢ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤပတံၤသကိးဖးလ့မံၤပှၢ်ပိာ်မုၣ်မ့ၢ်ဂ့ၤ, တကးဒံးဘၣ်ညါအဲၣ်လၢဖီအမိၢ်မ့ၢ်ဂ့ၤ, ဖံအ့ဖြ့ၣ်မိၢ်, ဖုသးရ့ၣ်ဘီပၢ် ဆိၣ်ဂ့ၤဝဲသ့ၣ်ကိးဂၤဒဲး, တီကလုာ်ထူဖံမ့ၢ်ဖံ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖုဖိကစၢၢ်ပၢ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဒီးကစၢ်သးကၠံပၢ်မ့ၢ်ဂ့ၤ, နကဆိၣ်ဂ့ၤဘၣ်ဖီစီဖံမ့ၢ်ဂ့ၤ, တကးဒံးဘၣ်ဖံဆါသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဝဲသ့ၣ်တဖၣ် ပသ့ၣ်နီၣ်လၢသ့ၣ်ထုကဖၣ်လီၤ. ဆၢကတီၢ်တၢ်ကိၢ်တၢ်ဂီၤ ဆၢကတီၢ်သူၣ်က့သးပှၢ်သ့ၣ်တဖၣ်ဘၣ်လဲၤခီဖျိကိးမးလီၤ. လီၤဆီအတံၤဖးဘၢၣ်ခၣ် သ့ၣ်နီၣ်ဘါထုကဖၣ်လၢအဂီၢ်လီၤလီၤဆီဆီလီၤ. တၢ်အီၣ်တၢ်အီအိၣ်ဝဲဒၣ်စှၤဒိၣ်မး, ဒီးကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤ ဟဲခီဖျိသးလၢနၤ ဒ်ပံတနံပၢ်ဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်သးဘိ ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်ကိးဝဲဒၣ်လီၤ. ဒ်ညါစးအဲၣ်ယုၢ်ဟံၣ်တၢ်ဆါဘၣ်ဘါထုကဖၣ် ကစၢ်ကကိးညါက့ၤဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်နီၢ်မးလၢပမ့တမ့ၢ်တၢ်နီတမံၤဘၣ်ဆၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပပာ်ဖှိၣ်ဘါထုကဖၣ် လၢတၢ်သးတဖျၢၣ်ဃီဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ကစၢ်သးဘိယွၤဧၢ, ပဃ့သကွံာ်ညါထီၣ်တၢ် ဒီးဒိးပၢဒိးဆှၢပသးလၢနၤဒီးအးလီၤတၢ်ခဲလၢာ်ဆူကစၢ်ယွၤအံၤ, ပတမ့ၢ်ပှၤအဂ့ၤအဝါသ့ၣ်တဖၣ်ဘၣ်အဃိ ကစၢ်သးဘိယွၤ ပလိၣ်ဘၣ်ကစၢ်ယွၤထီဘိလီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်မုၢ်ဆံးစၢ်ဖီ လၢဘၣ်သ့ဝဲအကလုၢ်တနံၤခံဘျီ တံၤသကိးမူဒံး ပဒီပုၢ်ဝဲၢ်ဝါန့ၢ်ဖီ ဒီးတကးဒံးဘၣ်ဖံစ့ တကးပဒီပုၢ်ဝဲၢ်ရှဝ့နၢ် တကးဒံးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ် ပတံၤအ့စတၢၢ်စ့အပၢ် အဝဲစ့ၢ်ကီး ကၠီကၢ်ပူၤလၢာ် ဒ်န့ၣ်အသိး မၤစိစိ အတခွါလၢမ့ၢ်ဒၣ်ကူနူ အဝဲဒၣ်လဲၤလီၤလၢဝ့ၢ်တကူၣ်ဒီး ပနာ်လၢကကွဲးဘၣ်သးဂ့ၤဘၣ်ဘၣ်လၢ အကလံၤပူၤလၢာ်အိၣ်န့ၣ်လီၤ. ဒ်န့ၣ်အသိးကစၢ်သး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆူးတၢ်ဆါမ့ၢ်ဂ့ၤ လၢစံာ်ဒၢတၢ်ဆူးတၢ်ဆါ ပဒီပုၢ်ဝဲၢ်မၤတၢ်မျၢ်ပှဲၤမူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ် ကစၢ်သးဘိယွၤဧၢ, ကၠိကက့ၤအိးထီၣ်က့ၤအသးလၢအမ့ၢ်အတီ ဒီးလံာ်စီဆှံကၠိသ့ၣ်တဖၣ် ဒီးထံကီၢ်တဘ့ၣ် ကစၢ်သးဘိယွၤဧၢ, ကမ့ၢ်က့ၤထံကီၢ်လၢအိၣ်လၢကစၢ်ယွၤအမဲာ်ညါ လၢကစၢ်သုးထီထီၣ်အီၤလၢထံကီၢ် ထံဖိကီၢ်ဖိကမ့ၢ်က့ၤပှၤလၢသ့ၣ်ညါက့ၤကစၢ်ယွၤ, ဆိပှၤလၢအမၤတၢ်ဖံးတၢ်မၤလၢမ့ၢ်ပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ပှၤဒီးမၤကိၢ်ဘၣ်စံးဘှဲ တနီၤလဲၤမၤလၢထံဆၢကီၢ်ဆၢ တနီၤလဲၤဖံးလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ် ပဆၢဂ့ၤဆၢဝါသ့ၣ်ကိးဂၤဒဲး ဒီးပဒီပုၢ်ဝဲၢ်တနီၤအိၣ်သကိးဒီးပှၤလၢတၢ်ဘူၣ်တၢ်ဘါဝံၤမၤစးထီၣ်ဝဲဒၣ် line bus သ့ၣ်တဖၣ်မ့ၢ်ဂ့ၤ, ဆိဘၣ်ပဒီပုၢ်ဝဲၢ်သ့ၣ်တဖၣ်လၢထူစံမၤဝဲသ့ၣ်တဖၣ်မ့ၢ်ဂ့ၤ, မၤဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, တကးဒံးဘၣ်ကစၢ်ပဒီပုၢ်ဝဲၢ်သ့ၣ်တဖၣ် လၢမၤသ့ၣ်ဝၣ်ကစီတၢ်ဖံးတၢ်မၤ သိလ့ၣ်တၢ်ဖံးတၢ်မၤကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်လၢပပှၤကလုာ်ကျါ ကစၢ်သးဘိယွၤဧၢ, ပှၤလၢအစိာ်တၢ်သးခုကစီၣ် ရၤလီၤတၢ်သးခုကစီၣ်လၢလံာ်လၢလဲၢ်သ့ၣ်တဖၣ်, ပဘါထုကဖၣ်အဝဲသ့ၣ်တဖၣ်စ့ၢ်ကီး တၢ်ဘၣ်ဘျိးဘၣ်ဒါခဲလၢာ်ကမၤအသးအီၤ ဘါထုကဖၣ်ဆၢဂ့ၤဆၢဝါသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ပအိၣ်ဒီးခိၣ်နၢ်တဖၣ်လၢပဘူၣ်သကိးဘါသကိးတၢ်ဒီးပှၤဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢပကလဲၤသကိးတၢ်လၢတနံၤအံၤ ကစၢ်ကတၢ်နဲၣ်လိာ်ပှၤ ပကလဲၤသကိးတၢ်သးတဖျၢၣ်ဃီ, ဒီးမူမၤလၤကပီၤကစၢ်ယွၤအါထီၣ်န့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤ ပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, မိၢ်လၢဒ့တၢ်မ့ၢ်ဂ့ၤ, ဒီပုၢ်ဝဲၢ်တဂၤဘၣ်တဂၤလၢမၤသကိးတၢ်လၢ အိၣ်လၢကစၢ်ယွၤအမဲာ်ညါအံၤ နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤအံၤကစၢ်ခရံာ်ကမ့ၢ်ဝဲဒၣ်ပဟံၣ်ခိၣ်, ကမ့ၢ်ဝဲဒၣ်ပကျဲအခိၣ်, ဒီးကမ့ၢ်ဝဲဒၣ်ပသးသမူအခိၣ်, ကမ့ၢ်ဝဲဒၣ်ပဒူၣ်ဖိထၢဖိဒီးပပှၤကလုာ်အခိၣ်, လၢပကပိာ်ကစၢ်အခံ ဒီးလဲၤတၢ်လၢကစၢ်တၢ်ပၢတၢ်ဆှၢဒီးသးခုဘၣ်က့ၤလၢဟါခီလီၤပကွၢ်လီၤပတၢ်မူ ပသးခုဘၣ်လၢပလဲၤတၢ်ဒီးကစၢ်ယွၤအဃိန့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤ ပခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နးတၢ်နၢ်ဟူ သးခိၣ်တၢ်စံးတၢ်ကတိၤ သးတၢ်ဆိကမိၣ် စံးတၢ်ဖံးတၢ်မၤ ခီၣ်တၢ်ထွဲ ကဘၣ်ကစၢ်ယွၤအသးကသ့အီၤမၤစၢၤဘၣ်န့ၣ်တက့ၢ်. ဃ့သကွံာ်ထီၣ်တၢ်လၢကစၢ်အအိၣ်, ဘါထုကဖၣ်သူၣ်စၢ်သးဘီၣ်လၢဘၣ်တၢ်စၢဃာ်လၢမုၣ်ကီၤလံၢ်သ့ၣ်တဖၣ်, လၢအဲၣ်ဒံးဒၣ်တၢ်အီၣ်တၢ်အီဖၢ, အဲၣ်ဒံးဒၣ်တၢ်တၤကျိၣ်တၤစ့ တၢ်ဂဲၤလိာ်ကွဲ games သ့ၣ်တဖၣ်, ဘါထုကဖၣ်လၢကထူၣ်ဖျဲးထီၣ်က့ၤ ဟ့ၣ်က့ၤသးသမူဒိၣ်ပှ့ၤဒိၣ်သ့ၣ်တဖၣ် လၢပဝဲသ့ၣ်တဖၣ်ဒ်ကမၤန့ၢ်တၢ်အုၣ်က့ၤခီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်ထီၣ်တၢ်သးကညီၤဆူနၤ ဃ့သကွံာ်ထီၣ်တၢ် တမ့ၢ်လၢပဂ့ၢ်ပဝါနီတမံၤနီတခါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ်စံးဘျုးနၤအးလီၤတၢ်ခဲလၢာ်လၢယွၤအလၤကပီၤဒီးလုၢ်ထီၣ်ပတၢ်လုၢ်အံၤဆူနၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီတမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ်ဒ်ပျၢ်အံၤပှၤဂၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်လၢတၢ်ပှဲၤ, ဒီးတၢ်လၢဟဲမၤန့ၢ်ပှၤခဲလၢာ်ဒီးစံးဝဲဒၣ်, ယမၤန့ၢ်သုဝံၤလံ ခရံာ်တၢ်ဃူတၢ်ဖိးအံၤ, ကပၢၤက့ၤထံကီၢ်တဘ့ၣ်အံၤ, ဒီးကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒီးဟံၣ်ဖိဃီဖိလၢဘၣ်ထွဲဒီးတၢ်ဖံးတၢ်မၤသ့ၣ်တဖၣ်အလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲကနံၣ်